စံးဘျုးကစၢ်ယွၤဒိၣ်မးန့ၣ်လီၤ. တၢ်အဆိကတၢၢ် ပကဟ့ၣ်သကိးတၢ်လၤကပီၤ, ပကဆၢဂ့ၤဆၢဝါလိာ်ပသး, ဒီးကစၢ်ခရံာ် ခီဖျိလၢတၢ်ကတိၤဖိ ကိးဂီၤဒဲးပဆၢဂ့ၤဆၢဝါအသိး, နံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်ဧၢ, လၢသးတဖျၢၣ်ဃီ ကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးလီၤ. တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤဒိၣ်မး လၢတၢ်ခဲလၢာ်အဖီခိၣ်လီၤ. ပစံးဘျုးကစၢ်ယွၤ လၢဆိၣ်ဂ့ၤပှၤ ကတဲာ်ကတီၤန့ၢ်ပှၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ ဟ့ၣ်ပှၤလၢတၢ်မူအသါ, လုၢ်အီၣ်လုၢ်အီပှၤ ဒုးကူဒုးသိးပှၤ အဒိၣ်ကတၢၢ် အိၣ်ဒီးကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢကဒုးဆူၣ်ထီၣ်ပသးအဂံၢ်အဘါ ကနဲၣ်ပှၤလၢပသးသမူတၢ်လဲၤကျဲသ့ၣ်တဖၣ်, ကပၢဒီးပၢၤက့ၤပဝဲဒၣ်သ့ၣ်တဖၣ်, အဃိဒီးပစံးဘျုးကစၢ်ယွၤလၢအကလုၢ်ကထါတၢ်မ့ၢ်တၢ်တီအဃိန့ၣ်လီၤ. တနံၤညါအံၤစ့ၢ်ကီး ပစံးဘျုးကစၢ်ယွၤလီၤ. မ့ၢ်ဝဲဒၣ်မုၢ်အိၣ်ဘှံးနံၤ, ဒီးပအိၣ်စ့ၢ်ကီးဒီး ဂီၤထၢၣ်သၢတၢ်ဘူၣ်တၢ်ဘါ, ပအိၣ်စ့ၢ်ကီးဒီး ဂီၤတၢ်ဘူၣ်တၢ်ဘါမုၢ်ထူၣ်, ဒီးဟါကျဲစၢၤကြၢးတၢ်ဘူၣ်တၢ်ဘါသ့ၣ်တဖၣ် လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤအဃိဒီး ပစံးဘျုးကစၢ်ယွၤလီၤ. တဂီၤညါအံၤ ဆၢဂ့ၤဆၢဝါလိာ်ပသး ဒီး ပစံးသကိး လၢအမ့ၢ်ဝဲဒၣ်နံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်အိၣ်ဝံၤဒီး ပဆၢဂ့ၤဆၢဝါ, ပကဆၢဂ့ၤဆၢဝါလိာ်သကိးပသး လၢနံၤလၢအဂ့ၤကိးဂၤဒဲး, ဂီၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်ကစၢ်ယွၤ လၢအမူဝဲတဂၤ အတၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါ တၢ်ဃူတၢ်ဖိး တၢ်မုာ်တၢ်ခုၣ်သ့ၣ်တဖၣ်အံၤန့ၣ် ကလီၤဘၣ်လၢပဝဲယွၤပှၤမုၣ်ကိးဂၤဒဲးအလိၤ ထူထူတီတီ လၢလၢပှဲၤပှဲၤန့ၣ်တက့ၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်ပသးလၢအဆိန့ၣ်လီၤ. ဒီးပစးထီၣ်ဘၣ်မုၢ်တနံၤအံၤဒီးကစၢ်ယွၤ လၢကစၢ်ယွၤကပၢဆှၢ, ကစၢ်ယွၤကနဲၣ်ပှၤအဃိဒီး ပစံးဘျုးကစၢ်ယွၤဒိၣ်ဒိၣ်အါအါန့ၣ်လီၤ. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤအသိးန့ၣ်ဒီး တနံၤညါအံၤကစၢ်ယွၤဘျုးဖှိၣ်လၢဘၣ်ပဝဲကိးဂၤဒဲးအံၤ, ပစံးဘျုးစံးထီၣ်ပတြၢၤ, ဒီးပစးထီၣ်ပမုၢ်နံၤ, ဒီးတၢ်စံးထီၣ်ပတြၢၤကစၢ်ယွၤ, အဃိသတးန့ၣ်ဒီး တနံၤညါအံၤပတၢ်အိၣ်မူကမ့ၢ်ဝဲဒၣ် တၢ်လၢတၢ်ပှဲၤလၢယွၤအပူၤန့ၣ်လီၤ. ပဘါထုကဖၣ် ပကွဲမုာ်ကစၢ်ယွၤ, ဒီးတနံၤညါအံၤပကစးထီၣ် ပတၢ်ရဲၣ်တၢ်ကျဲၤခီဖျိလၢ တၢ်ထုကဖၣ် တၢ်ဃ့သကွံာ်ညါဆူကစၢ်အအိၣ်, ဒီးတၢ်အးလီၤက့ၤတၢ်ခဲလၢာ်လၢကစၢ်ယွၤအအိၣ်န့ၣ်လီၤ. ပဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, ပစံးဘျုးက့ၤကစၢ်ဒိၣ်မးန့ၣ်လီၤ. ပဝဲဒၣ် ပတၢ်အိၣ်မူ ပမ့မ့ၢ်ဖိလၢဂံၢ်စၢ်ဘါစၢ်, ပမ့မ့ၢ်ဖိလၢတလၢတပှဲၤ, ပမ့မ့ၢ်ဖိလၢ အါစုအါဘျီန့ၣ် လူၤဖဲသးမၤဖဲသး, ဘၣ်ဆၣ်သနာ်က့ဒီးကစၢ်ဧၢ, နအဲၣ်ပှၤလီၤ. နတသးပ့ၤနီၣ်ကွံာ်ပဝဲဒၣ်သ့ၣ်တဖၣ်ဘၣ်. နကတဲာ်ကတီၤန့ၢ်ပဝဲကိးဂၤဒဲးလၢတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအလၢပှဲၤအဃိဒီးတၢ်ဘျုးလီၤ. နီၢ်နီၢ်တခီပတကြၢးဒီးကစၢ်သးဘိယွၤ, ပတကြၢးဒီးကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ်, ဘၣ်ဆၣ်ကစၢ်သးဘိယွၤဧၢ, နဲနၤတခီနတၢ်ဆိကမိၣ် တမ့ၢ်ဒ်သိးဒီးပတၢ်ဆိကမိၣ်ဘၣ်. နအဲၣ်ပှၤလၢတၢ်အဲၣ်ထူယိာ် နမိၣ်ပှၤလၢတၢ်ဘျုးတၢ်ဖှိၣ်အဃိဒီးတၢ်ဘျုးလီၤ. မ်နမံၤဘၣ်တၢ်စံးထီၣ်ပတြၢၤတၢ်မၤလၤကပီၤစိၤဃၣ်န့ၣ်တက့ၢ်. မုၢ်တဂီၤအံၤဒၣ်လဲာ် ကစၢ်သးဘိယွၤဧၢ, ကစၢ်ဟ့ၣ်ပဝဲဒၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤ, လၢပကဟဲဒီးသူၣ်ပသးဆူကစၢ်ခီၣ်ထံးမဲာ်ညါ, အိၣ်လၢကစၢ်အပူၤ, လၢတၢ်ရ့လိာ်သကိးပသးဒီးကစၢ်, ခီဖျိလၢ တၢ်ထုကဖၣ်မ့ၢ်ဂ့ၤ, လၢတၢ်မၤလိ လၢတၢ်ဟံးန့ၢ်သးတၢ်ဂံၢ်တၢ်ဘါ ခီဖျိလၢကစၢ်အကလုၢ်ကထါမ့ၢ်ဂ့ၤ, အဃိဒီးတၢ်ဘျုးဒိၣ်မးလီၤ. ယွၤပကစၢ်ဧၢ, တၢ်ဆၢကတီၢ်တၢ်ခွဲးတၢ်ယာ်ဒ်သိးအံၤန့ၣ် မ့တမ့ၢ်လၢကစၢ်ကတဲာ်ကတီၤန့ၢ်ပှၤအဃိဒီး ပမၤမနုၤမးတသ့တန့ၢ်ဘၣ်. အဃိဒီးတၢ်ဘျုးဒိၣ်မးလီၤ. မုၢ်တဂီၤအံၤကတိၤတၢ်ဒီးပဝဲယွၤပှၤမုၣ်ကိးဂၤဒဲး, ဒီးနဲၣ်ပဝဲကိးဂၤဒဲး, သိၣ်လိပဝဲကိးဂၤဒဲး ခီဖျိလၢကစၢ်အကလုၢ်ကထါလၢကသီၣ်ထီၣ်န့ၣ်တက့ၢ်. တၢ်ထုကဖၣ်သကွံာ်ကညးလၢဘၣ်တၢ်စိာ်ဆှၢထီၣ်အီၤစ့ၢ်ကီး, မ်ကမ့ၢ်တၢ်ဟဲခီဖျိလၢကစၢ် ဒီးဘၣ်ကစၢ်အသးမၤစၢၤန့ၣ်တက့ၢ်. တၢ်သူၣ်ဝံၣ်သးဆၢစံးထီၣ်ပတြၢၤကစၢ်ယွၤမ့ၢ်ဂ့ၤ, စဲးဖီကဟၣ်တၢ်ပီးတၢ်လီမ့ၢ်ဂ့ၤ, ယွၤပှၤမုၣ်ကိးဂၤဒဲးလၢကမၤသကိးတၢ်မ့ၢ်ဂ့ၤ, အဒိၣ်ကတၢၢ် ကစၢ်ဖိမုၣ်ဖိခွါကိးဂၤဒဲးလၢအိၣ်လၢကစၢ်အပူၤ, လၢတၢ်ဘူၣ်တၢ်ဘါအဆၢကတီၢ်ဒ်သိးအံၤ, ယွၤဧၢ, ပဟ့ၣ်လီၤအးလီၤက့ၤ နီၢ်ခိနီၢ်သး, ပဟ့ၣ်လီၤအးလီၤက့ၤ တၢ်ဝံတၢ်ယိးအဃၢအစူၢ်သ့ၣ်တဖၣ်, ပဟ့ၣ်အးလီၤက့ၤ, ပဟ့ၣ်လီၤအးလီၤက့ၤတၢ်လၢမၤယံၤပှၤဒီးပတၢ်ရ့လိာ်ပသးဒီးကစၢ်ယွၤခဲလၢာ် လၢကစၢ်အစုပူၤန့ၣ်လီၤ. သးကညီၤဒီးသူပှၤ ကတဲာ်ကတီၤပှၤဒ်တၢ်မၤကစၢ်အသးဒၣ်ဝဲအသိးစ့ၢ်ကီးန့ၣ်တက့ၢ်. ယွၤဧၢ, ပစံးဘျုးက့ၤနၤဒိၣ်ဒိၣ်အါအါ လၢပမ့မ့ၢ်ဟီၣ်ခိၣ်လၢအဂံၢ်စၢ်ဘါစၢ်, ပမ့မ့ၢ်ဟီၣ်ခိၣ်ကပံာ်လၢအတလၢတပှဲၤဒၣ်လဲာ်ကစၢ်ဧၢ, နမ့ၢ်ကစၢ်လၢတ့သပၢၤဒီးတ့ပဝဲဒၣ်သ့ၣ်တဖၣ်အဂ့ၤကတၢၢ် လၢနကဆိးကါ လၢနတၢ်သးခုကစီၣ်တၢ်ဖံးတၢ်မၤအဃိဒီးတၢ်ဘျုးလီၤ. ယွၤဧၢ, ကတီၢ်ညါအံၤ ဟဲလီၤအိၣ်ဆိးဒီးပှၤလၢပတၢ်ဘူၣ်တၢ်ဘါစးထီၣ်လၢခီၣ်ထံးတုၤလၢအဝံၤတစု, ဒီးပတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ ကမ့ၢ်ဒၣ်ဝဲ တၢ်ဘူၣ်ထီၣ်ဘါထီၣ်ကစၢ်လၢအမ့ၢ်အတီ လၢတၢ်အကံၢ်အလဲနီၢ်နီၢ်ကသ့မၤစၢၤန့ၣ်တက့ၢ်. ပၢဒီးပၢၤက့ၤပှၤ, ဆိၣ်ဂ့ၤလဲၤတၢ်ဒီးပှၤဒ်တၢ်မၤကစၢ်အသး ထဲလၢခရံာ်အမံၤအဃိပဃ့နၤ, ပစံးဘျုးက့ၤနၤ, ဒီးပဟ့ၣ်လီၤအးလီၤက့ၤ တၢ်အိၣ်မူတၢ်ဆၢကတီၢ်ခဲလၢာ် လၢနစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးလီၤ. ထါသးဝံၣ်အသီ နီၣ်ဂံၢ် 68 လၢမုၢ်တဂီၤအံၤ ပကစံးထီၣ်ပတြၢၤကစၢ်ယွၤန့ၣ်လီၤ. ထါသးဝံၣ်အသီ နီၣ်ဂံၢ် 68, 68, ပဝဲမုၢ်ထီၣ်စီၤပၤသၢဂၤ, ပဝဲမုၢ်ထီၣ်စီၤပၤသၢဂၤ, We Three Kings of Orient Are, အိၣ်ဝဲဒၣ်ယဲၢ်ဆၢ, ပကသးဝံၣ်ဒီး စံးထီၣ်ပတြၢၤသုကစၢ်ယွၤကိးဆၢဒဲးန့ၣ်တက့ၢ်. 68, ပဝဲမုၢ်ထီၣ်စီၤပၤသၢဂၤ. ပဝဲမုၢ်ထီၣ်စီၤပၤသၢဂၤ, ယံၤမါဟဲ ဆူတၢ်ဟ့ၣ်တဖၣ်, ကီၢ်မၤဖျီ ထံကျိဒီးကစၢၢ်ဆှၢပှၤမ့ၢ်စၢ်တဖျၢၣ်. အိ စးလီၤလး စးလၢမုၢ်နၤ, အိၣ်ဒီးစီၤပၤတၢ်ဃံလၤ, ဆူမုၢ်နုာ်ဒီးဆူညါ ပကလဲၤတုၤတၢ်ကပီၤလၢပှဲၤ ဘ့းသလ့ၤဃ့ၣ်စီၤပၤဖျဲးထီၣ်, ဆိယဲၢ်တုၤလၢခိသနူဂီၢ်, အစိၤစိၤဃၣ်ဃၣ် အစီၤပၤပဝဲဝဲလၢပပှၤ. စးလီၤလး စးလၢမုၢ်နၤ, အိၣ်ဒီးစီၤပၤတၢ်ဃံလၤ, ဆူမုၢ်နုာ်ဒီးဆူညါ ပကလဲၤတုၤတၢ်ကပီၤလၢပှဲၤ မ့မ့ၢ်ယၤ ယဟဲစိာ်လီၤဘၣ် တၢ်နမူ ဘၣ်ဃးဒီးစီၤပၤ, ပှၤကိးဂၤ ပတြၢၤဒီးတီလီၤလၢတီထီၣ်ဘၣ်အီၤ. စးလီၤလး စးလၢမုၢ်နၤ, အိၣ်ဒီးစီၤပၤတၢ်ဃံလၤ, ဆူမုၢ်နုာ်ဒီးဆူညါ ပကလဲၤတုၤတၢ်ကပီၤလၢပှဲၤ. နၢ မုၢ်မ့ၢ်ထဲတၢ်ခါ ဘၣ်သးအုး သံဒီးဂၤလီၤသွံ လၢသွီခိၣ်ဘၣ်ကျၢၤတံၢ် အိ ဆါလီၤလး ဆါလၢမုၢ်နၤ အိၣ်ဒီးစီၤပၤတၢ်ဃ့လၤ ဆူမုၢ်နုာ် ဒီးဆူညါပ ကလဲၤတုၤတၢ်ကပီၤလၢပှဲၤ စီၤပၤဒီးယွၤအတၢ်တူၢ်သံ ပှၤကွၢ်ခဲအံၤမုၢ်ထီၣ်က့ၤလံ ဟၤလ့လူယၤ ကိးထီၣ်ဖးဒိၣ် ဟီၣ်ခိၣ်ဒီးဆူမုၢ်ခိၣ် ဆါလီၤလး ဆါလၢမုၢ်နၤ အိၣ်ဒီးစီၤပၤတၢ်ဃံလၤ ဆူမုၢ်နုာ် ဒီးဆူညါပ ကလဲၤတုၤတၢ်ကပီၤလၢပှဲၤ တၢ်ဘျုးဒိၣ်မးလီၤ. လၢတၢ်ဟံးန့ၢ်သကိးသးအတၢ်ဂံၢ်တၢ်ဘါအဂီၢ် ပကဖးဒိကနၣ်သကိးကစၢ်ယွၤအကလုၢ်ကထါတတီၤ ဒ်မုၢ်တဂီၤအံၤ တၢ်ကစီၣ်ကဟဲဝဲအသိးန့ၣ်လီၤ. ဖျါဝဲဒၣ်ဖဲလံာ်ယိၤဟၣ် ဆၢဒိၣ် 14 အဆၢဖိ 15 န့ၣ်လီၤ. လံာ်ယိၤဟၣ် အဆၢဒိၣ် 14 အဆၢဖိ 15 န့ၣ်လီၤ. သုမ့ၢ်အဲၣ်ယၤဒီး တိၢ်န့ၢ်ယတၢ်မၤလိာ်တဖၣ်တက့ၢ်. သုမ့ၢ်အဲၣ်ယၤဒီး တိၢ်န့ၢ်ယတၢ်မၤလိာ်တဖၣ်တက့ၢ်. မုၢ်တဂီၤအံၤ ပအိၣ်ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲ လၢခ့ၢ်ခီအံၤနီၢ်ပှၤလၢကစၢ်အကလုၢ်ကထါလီၤ. အဃိသတးဒီးဖဲအံၤလီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပဝဲသရၣ်ဒိၣ်အဲၣ်လီၤလၢအစုပူၤလၢမုၢ်တဂီၤအံၤ လုၢ်အီၣ်လုၢ်အီပှၤ ဟ့ၣ်ခီဟ့ၣ်နီၤပှၤ ဒီးဒုးသ့ၣ်နီၣ်ထီၣ်က့ၤပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. တၢ်ဘျုး ဆၢဂ့ၤဆၢဝါလိာ်ပသးကိးဒံနီၢ်ဂၤဒဲး, မ်ယွၤဒီးယ့ၣ်ၡူးခရံာ်အဘျုး လီၤဘၣ်ဒၣ်လၢတနံၤအံၤယွၤပှၤမုၣ်ကိးဂၤဒဲး, လၢအိၣ်လၢတၢ်လီၢ်ဖံးမ့ၢ်ဂ့ၤ, လၢအိၣ်ဝဲဒၣ်လၢ ပှၤလၢဘါသကိးတၢ်ဒီးပဝဲသ့ၣ်တဖၣ် လၢ line ဖီခိၣ်သ့ၣ်တဖၣ်မ့ၢ်ဂ့ၤခဲလၢာ် ပဆၢဂ့ၤဆၢဝါလိာ်ပသး, ပဝဲပအိၣ်ဒုး ဒ်မ့ၢ်ဝဲဒၣ်ဂီၤလၢအဂ့ၤအသိး ပဆၢဂ့ၤဆၢဝါပှၤကိးဂၤဒဲးလၢဂီၤလၢအဂ့ၤလီၤ. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤန့ၣ် လံာ်စီဆှံလၢပအဲၣ်ဒိးမၤလိက့ၤ, လံာ်စီဆှံလၢပအဲၣ်ဒိးမၤလီၤတံၢ်က့ၤ, ဒီးတၢ်အဂ့ၢ်ခီၣ်ထံး, တၢ်အဂ့ၢ်မိၢ်ပှၢ်လၢတနံၤအံၤပအဲၣ်ဒိးဒုးသ့ၣ်နီၣ်ထီၣ်က့ၤပဝဲကိးဂၤဒဲး လၢဂီၤထၢၣ်သၢတၢ်ဘူၣ်တၢ်ဘါအံၤန့ၣ် မ့ၢ်ဝဲဒၣ်တၢ်နီၢ်နီၢ်လၢဘၣ်အိၣ်လၢယပူၤ တၢ်နီၢ်နီၢ်, တၢ်လၢပှၤကညီကျိာ်မံသူဝဲတၢ်နီၢ်နီၢ်န့ၣ်, တၢ်တအိၣ်တသ့, တၢ်အဂၤနုာ်လီၤအိၣ်ဝဲဒၣ်အဃိ, တၢ်လၢကဘၣ်မ့ၢ်ဒၣ်တၢ်နီၢ်နီၢ်လၢဘၣ်အိၣ်လၢယပူၤ. ဖဲပစံးဒံးခါ ပဖးဘၣ်ဝဲဒၣ် ဒေါင်းယောင်ဆောင်သောကျီး စီၤအၤဃးလၢ အဝဲ ကးဘၢဃာ်အသးလၢ ထိၣ်ပှၢ်အဆူၣ်, အနီၢ်နီၢ်န့ၣ် အဝဲကစၢ်ယွၤတ့လီၤအီၤန့ၣ် ဂ့ၤမး, အိၣ်ဒီးအလွဲၢ်အသူခဲလၢာ်, ဘၣ်ဆၣ်အဝဲဒၣ်ကွၢ်ဝဲဒၣ်တဂ့ၤဘၣ်, တၢ်တအိၣ်ဒီးအီၤ, ဟဲထီထီၣ်ဝဲဒၣ်လၢအလိၤ, လဲၤဟံးဝဲဒၣ် စီၤအၤဃးအဆူၣ် လဲၤဟံးဝဲဒၣ်ထိၣ်ပှၢ်အဆူၣ် ဟဲက့ၤထီထီၣ်ဝဲဒၣ်လၢ အဝဲထဲးလီၤဝဲဒၣ်အဆူၣ်ဒီး ထီထီၣ်ဝဲဒၣ်လၢအလိၤ, ကွၢ်လီၤသးဒ်ဖးဟူးညါ, ဘၣ်ဆၣ်စီၤအၤဃး တဘ့ၣ်ကဲထီၣ်ဝဲဒၣ် ထိၣ်ပှၢ်ဒ်လဲၣ်မးတသ့ဘၣ် အဂ့ၢ်ဒ်လဲၣ်, တနံၤညါအံၤ အဝဲတမ့ၢ်ဝဲဒၣ် ထိၣ်ပှၢ်အဃိန့ၣ်လီၤ. ပဝဲသ့ၣ်တဖၣ်တနံၤညါအံၤ တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤပသးန့ၣ် မ့ၢ်တၢ်တခါလၢ လံာ်စီဆှံဒုးသ့ၣ်နီၣ်ပှၤတဂီၤညါအံၤဒ် ပသရၣ်ဖးထီၣ်ဝဲဒၣ်လံာ်စီဆှံ ပမ့ၢ်ကနၣ်န့ၣ် တနံၤညါအံၤမ့ၢ်ဒၣ် သုမ့ၢ်အဲၣ်ယၤ ဒီးတိၢ်န့ၢ်ယတၢ်မၤလိာ်. အအံၤတနံၤညါအံၤ ပကဟံးန့ၢ်ဝဲဒၣ်ခီၣ်သဃးလၢတၢ်ဂ့ၢ်သ့ၣ်တဖၣ်အံၤ လၢပကဆိကမိၣ်ဒီးဆဲးက့ၤလီၤပသးန့ၣ်လီၤ. တၢ်နီၤဖးတၢတဘီန့ၣ် မံခရံာ်ဖိ တၢ်လၢဘၣ်အိၣ်လၢအပူၤန့ၣ်တၢ်မနုၤလဲၣ်, စူၢ်ယွၤကလုၢ်လီၤ. ယုံကြည်သူမှန်ရင် ဘုရားရဲ့စကားအတိုင်း လိုက်လျှောက်အသက်ရှင် ရမယ်ဒီး မံခရံာ်ဖိ ဘၣ်စူၢ်ယွၤအကလုၢ်, တၢ်လၢမံန့ၣ်တၢ်ရ့ဒိၣ်နီၢ်မး, တၢ်လၢမံန့ၣ်မ့ၢ်တၢ်ရ့ဒိၣ်နီၢ်မး, အဃိန့ၣ် ပှၤကိးဂၤဒဲးအိၣ်ဒီးအမံၤ လၢအိၣ်ဖျဲၣ်န့ၣ် ဘၣ်တၢ်ယုၢ်န့ၢ်အီၤအမံၤ, ဒ်သိးပဝဲပှၤကလုာ်ပှၤကညီန့ၣ် တဘျီခါန့ၣ် ပမံၤမ့ၢ်ဒၣ်ပှၤကညီ, ပအိၣ်ဒီးပစိပကမီၤ ပသူၣ်ပသ့ၣ် ကဟုကညီၢ်, ဘၣ်ဆၣ်လၢခံပှၤကညီ ကဲထီၣ်က့ၤဒၣ်ပှၤကညီ, ညီလၢတၢ်ခဲလၢာ်, ညီလၢတၢ်ခဲလၢာ်, အဃိန့ၣ် တနံၤအံၤဘၣ်ပာ်သူၣ်ပာ်သးက့ၤ မံၤ မ့ၢ်တၢ်ရ့ဒိၣ်နီၢ်မးအဃိန့ၣ် ပဘၣ်ပၢ ဘၣ်ဒိးပၢက့ၤပသး, မံၤလၢအိၣ်ဒီးပှၤအံၤန့ၣ် မ့ၢ်တၢ်မနုၤလဲၣ်, ပသ့ၣ်နီၣ်ထီၣ်က့ၤ တၢ်လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တုၤပကဲထီၣ်ခရံာ်ဖိန့ၣ် ပတချုးကဲထီၣ်န့ၣ် ပဘၣ်ဒိးစူၢ်ဒိးဘျၢပသးလၢထံ ဖဲပဒိးစူၢ်ဒိးဘျၢပသးအခါန့ၣ် သရၣ်ဒ်ဘျၢပှၤ ကသံကွၢ်ပှၤလီၤ. တသံကွၢ်ပှၤဖဲန့ၣ်တဘျၢဘၣ်. မ့ၢ်နအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ် ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်လၢနသးသမူတစိၤညါန့ၣ် မ့ၢ်နအၢၣ်လီၤန့ၣ်ဧါ. ပဝဲသ့ၣ်တဖၣ်ပအၢၣ်လီၤညါဝဲဖးဒိၣ်မ့ၢ်တနီၤနီၤငိးဃုာ်ဒီးအခိၣ်ဒံး ဘၣ်ဆၣ်တနံၤညါအံၤ တဘျီဒီး လၢလီၤ. ဘၣ်မနုၤလဲၣ်န့ၣ် တနံၤအံၤပဝဲသ့ၣ်တဖၣ်ပကိးလီၤပသးလၢပှၤစူၢ်က့ၤနာ်က့ၤတၢ်လီၤ. ဘၣ်ဆၣ်လၢပပူၤန့ၣ် ကစၢ်ခရံာ်တအိၣ်ဘၣ်. ဘၣ်မနုၤကယအဲၣ်ဒိးတဲဒ်လဲၣ်န့ၣ် ပဝဲသ့ၣ်တဖၣ်လံာ်စီဆှံ ပဖးအီၤဒီဘ့ၣ်လီၤ. ဘၣ်ဆၣ်လံာ်စီဆှံဒီဘ့ၣ်တအိၣ်လၢပပူၤဘၣ်. ဒ်န့ၣ်အသိးပကိးလီၤပသးလၢကစၢ်အဖိ, ဘၣ်ဆၣ်တနံၤအံၤ ဖိလၢကစၢ်ဟါမၢ်လၢအပူၤတစှၤဘၣ်. အဃိန့ၣ်တနံၤညါအံၤတၢ်လၢပဝဲဘၣ်ဆိကမိၣ်က့ၤန့ၣ် မ့ၢ်တၢ်တခါလၢလံာ်စီဆှံဒုးသ့ၣ်နီၣ်ထီၣ်ပှၤလၢ သုမ့ၢ်အဲၣ်ယၤ, if you love me, keep my commandment. သုမ့ၢ်အဲၣ်ယၤဒီးတိၢ်န့ၢ်တၢ်မၤလိာ်, တၢ်လၢတိၢ်န့ၢ်, တၢ်လၢလံာ်စီဆှံတဲတိၢ်န့ၢ်န့ၣ် မ့ၢ်တၢ်မနုၤလဲၣ်. နမ့ၢ်ကွၢ်ဒၣ်လၢကရံးကျိာ်န့ၣ် ကိးဒၣ်လၢ parakletos, parakletos အခီပညီန့ၣ်မ့ၢ်တၢ်မနုၤလဲၣ်. ပှၤလၢအမၤစၢၤနၤ, ပှၤလၢအဃ့န့ၢ် တၢ်လၢနဂီၢ်လၢတၢ်ဘၢၣ်စၢၤတဂၤအံၤ, အဝဲဒၣ်မ့ၢ်ပှၤတဂၤလၢ အသိၣ်လိနၤအတၢ် နကအိၣ်မူပိာ်ထွဲအဂီၢ်န့ၣ်လီၤ. တၢ်လၢတနံၤညါအံၤ တၢ်ပိာ်ထွဲထီၣ်ဝဲဒၣ်, တၢ်ပိာ်ထွဲထီၣ်ဝဲဒၣ် ပဝဲမံခရံာ်ဖိအခံန့ၣ်မ့ၢ်ဝဲဒၣ် တၢ်ဒိကနၣ်မူထွဲစူၢ် ကစၢ်ယွၤအကလုၢ်လီၤ. အဃိန့ၣ် ပအဲၣ်ဒိးမၤလီၤတံၢ်က့ၤ လံာ်စီဆှံလၢအိၣ်ဝဲဒၣ်လၢလံာ်စီဆှံပူၤလၢတအိၣ်ဒံးလၢပပူၤ လၢပဝဲသ့ၣ်ကိးဂၤဒဲးလီၤ. တမ့ၢ်ထဲယၤတဂၤဘၣ်, ပဝဲသ့ၣ်ကိးဂၤဒဲး, တနံၤညါအံၤ လံာ်စီဆှံလၢအိၣ်ဒံးလီၤလၢလံာ်စီဆှံပူၤဒီး ဘၣ်အိၣ်ဝဲဒၣ်လၢပပူၤနီၢ်နီၢ်, မ့ၢ်ဝဲဒၣ် 1 ယိၤဟၣ်အဆၢဒိၣ် 2 အဆၢဖိ 1 တုၤလၢ 6 ပမ့ၢ်ကွၢ်ဖဲန့ၣ် ပကထံၣ်ဝဲဒၣ် ဖျါမးဝဲရှဲရှဲ တၢ်လၢတၢ်တိၢ်န့ၢ်ကစၢ်ယွၤအကလုၢ်ကထါန့ၣ် မ့ၢ်တၢ်မနုၤလဲၣ်. တၢ်တိၢ်န့ၢ်ကစၢ်ယွၤအကလုၢ်ကထါန့ၣ် တၢ်မနုၤလဲၣ်, နတဲလီၤဒုးတန့ၢ်ဒံး, တနံၤညါအံၤကဘၣ်မ့ၢ်ဒၣ်အဖျါဟီ. ယဖိဆံးသ့ၣ်ဧၢ, အံၤစီၤပီလူးဆၢဂ့ၤန့ၢ်ကဝဲဒၣ် တၢ်အိၣ်ဖှိၣ်သ့ၣ်တဖၣ်, တၢ်တဖၣ်အံၤယကွဲးန့ၣ် ပကထံၣ်ဘၣ်ဖဲစီၤယိၤဟၣ်သးပှၢ်တဲဝဲဒၣ်အဖိသ့ၣ်တဖၣ် အါတက့ၢ်စီၤယိၤဟၣ်သးပှၢ်အသးပှၢ်အဃိသတးတဲဝဲဒၣ် တၢ်တဖၣ်အံၤယကွဲးန့ၢ်သု ဒ်သိးသုတမၤတၢ်ဒဲးဘးတဂ့ၤ, ဒီးပှၤမ့ၢ်မၤတၢ်ဒဲးဘးတဂၤဂၤဒီး ပှၤသကွံာ်ကညးန့ၢ်ပဂီၢ်လၢပၢ်အိၣ်တဂၤလီၤ. တနံၤညါအံၤလၢတၢ်ဒဲးဘးအဂီၢ်န့ၣ် ကစၢ်ခရံာ်ဟံးန့ၢ်မူဒါဒီးအဝဲဒၣ်လုၢ်ထီၣ်အသးဒီး အဝဲဒၣ်ဃ့ပျၢ်န့ၢ်ပတၢ်သရူးကမၣ်ဒီး ပကဲထီၣ်ပှၤသ့ၣ်တဖၣ်လၢ ဘၣ်တၢ်သ့စီပှၤဝံၤလၢာ်လံ, ဘၣ်ဃးဒီးတၢ်ဒဲးဘးဒီးခရံာ်မၤန့ၢ်ပှၤဝံၤလံ. အဃိန့ၣ် တၢ်ဂ့ၢ်သ့ၣ်တဖၣ်လၢ ပကဆဲးကွၢ်အီၤဆူညါန့ၣ် တဲဝဲဒၣ်ဒ်လဲၣ်. အဝဲဒၣ်မ့ၢ်တၢ်တီတၢ်လိၤယ့ၣ်ၡူးခရံာ်တဂၤန့ၣ်လီၤ. အဝဲဒၣ်မ့ၢ်တၢ်မၤပူၤဖျဲးပတၢ်ဒဲးဘးဒီး တမ့ၢ်ဘၣ်ထဲပတၢ်ဒဲးဘးဧိၤဘၣ်. မ့မ့ၢ်ပှၤဟီၣ်ခိၣ်ဖိခဲလၢာ်အတၢ်ဒဲးဘးစ့ၢ်ကီး အဝဲဒၣ်ပျၢ်ကွံာ်န့ၢ်ဝဲဒၣ်ခဲလၢာ်လံ. အဃိတနံၤညါအံၤ ပဘၣ်ထွဲဒီးကစၢ်အဖိ ပဘၣ်ထွဲဒီးကစၢ်ယွၤလုံးလုံးလံ လၢပမ့ၢ်ဝဲဒၣ် ပှၤလၢကစၢ်ခရံာ်သ့စီကွံာ် ပှၤကိးဂၤဒဲးလၢအသ့ၣ်ညါလီၤအသးဒီး ဃ့ပီၢ်ယၢ်လီၤက့ၤသးန့ၣ် လၢအဝဲအဂီၢ်န့ၣ် တၢ်ဒဲးဘးအံၤန့ၣ် ခရံာ်ဟံးန့ၢ်မူဒါဒီးသ့ကွံာ်ခဲလၢာ်လံ. အန့ၣ်စိပဝဲပရှဲပလဲလံ တၢ်ဒဲးဘးလၢပမၤတ့ၢ်, တၢ်ဒဲးဘးလၢအိၣ်ဒီးပှၤခဲလၢာ်အဂီၢ်ရှဲလဲလံ ဆူညါ လၢပဝဲသ့ၣ်တဖၣ် လၢပကလဲၤတၢ် လၢတၢ်စူၢ်ယွၤအကလုၢ်ဒ် တုၤမ့ၢ်အဲၣ်ဒိးတိၢ်န့ၢ် ယတၢ်မၤလိာ်အဃိန့ၣ် ပကထံၣ်ဘၣ်ဝဲဒၣ် ဖဲအဆၢဖိ 3 န့ၣ်တဲလဲၣ်, ပမ့ၢ်တိၢ်န့ၢ်ဟဲလံ, တနံၤညါအံၤတၢ်လၢတၢ်တိၢ်န့ၢ်ကစၢ်ယွၤအကလုၢ်ကထါန့ၣ်တဲလဲၣ်, ပမ့ၢ်တိၢ်န့ၢ်အတၢ်မၤလိာ်ဒီး လၢအဝဲအဃိန့ၣ် ပသ့ၣ်ညါလၢ ပသ့ၣ်ညါလၢပသ့ၣ်ညါလံအီၤလံ. တနံၤညါအံၤတၢ်လၢပှၤစူၢ်က့ၤနာ်က့ၤတၢ်နီၢ်နီၢ်န့ၣ် ကစၢ်ယွၤထိၣ်အီၤ လၢအမ့ၢ်ဝဲဒၣ် ပှၤလၢအသ့ၣ်ညါအီၤ လၢခီဖျိဒၣ်မူထွဲကစၢ်ယွၤအကလုၢ်န့ၣ်လီၤ. အအံၤမ့ၢ်တၢ်တခါလၢဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ် လၢပအိၣ်လၢကစၢ်ယွၤအပူၤ, ခီဖျိလၢယွၤအကလုၢ်ကထါ မူလၢပပူၤန့ၣ်လီၤ. ပမ့ၢ်ကွၢ်ဒၣ်ဆၢဖိ 4 န့ၣ်တဲလဲၣ်, ပှၤလၢအစံးယသ့ၣ်ညါလံအီၤန့ၣ်, ဒီးတတိၢ်န့ၢ်ဘၣ်အတၢ်မၤလိာ်န့ၣ်မ့ၢ် ပှၤလၢအကတိၤတၢ်ကဘျံးကဘျၣ်, ဒီးတၢ်မ့ၢ်တၢ်တီတအိၣ်ဘၣ်လၢအပူၤဘၣ်. တနံၤညါအံၤ တၢ်သံကွၢ်ဖးဒိၣ်ကံ လၢကစၢ်ယွၤထိၣ်ပှၤလၢလံာ်စီဆှံတဆၢအံၤန့ၣ်လီၤ. ကစၢ်ယွၤထိၣ်ပှၤလၢလံာ်စီဆှံတဆၢအံၤန့ၣ်လီၤ. ပတဲပသ့ၣ်ညါ ဘၣ်ဆၣ်ပဒိကနၣ်အကလုၢ်ဧါ, မ့ၢ်တၢ်တခါလၢပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးန့ၣ်လီၤ. အဃိန့ၣ် တနံၤညါအံၤ ပှၤလၢအမီဝဲဒၣ် လိုင်းကား န့ၣ် ပပိာ်အခံဘူး, အဂ့ၢ်ဒ်လဲၣ် အဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢ အအိၣ်ဒီး license ဒ်န့ၣ်အသိး ပဝဲဒီးပဒိးကဘီယူၤပဖၠးလဲးမး, ကဘီယူၤအလဲးမး ပတထံၣ်ဘူးပှၤတဂၤန့ၣ်နီတဘျီဘၣ်. ဘၣ်ဆၣ်ပပိာ်အခံဘူး, အဂ့ၢ်ဒ်လဲၣ်, မ့ၢ်ပှၤလၢအဖျိထီၣ်ဝဲဒၣ် ပှၤမီကဘီယူၤသ့ၣ်ဒၣ်အဃိန့ၣ်လီၤ. တနံၤညါအံၤ ကစၢ်ယွၤဘၣ်မနုၤအဃိ ပစူၢ်အကလုၢ် မျးကယၤပှဲၤပှဲၤတုၤအခဲအံၤထံးတထီၣ်ဘးဒ်လဲၣ်. အဃိန့ၣ် မ့ၢ်တၢ်တခါလၢ သံကွၢ်လီၤက့ၤ, ပဘၣ်သံကွၢ်လီၤက့ၤပသးဒ်လံာ်စီဆှံတဲဝဲဒၣ်န့ၣ်လီၤ. တနံၤညါအံၤ နအဲၣ်ကစၢ်ယွၤန့ၣ် မ့ၢ်ဒၣ်နစူၢ်အကလုၢ်ဒ်အတဲနၤအသိး နကမၤအဂီၢ်န့ၣ်လီၤ. အဃိပမ့ၢ်ကွၢ်ဒၣ်ဖဲ 5 န့ၣ်, 1 ယိၤဟၣ်အဆၢဒိၣ် 2 အဆၢဖိ 5 န့ၣ်တဲ, မ့မ့ၢ်ဖဲဒၣ်ပှၤလၢအတိၢ်န့ၢ်အကလုၢ်ကထါန့ၣ် ယွၤအတၢ်အဲၣ်တၢ်ကွံလၢထီၣ်ပှဲၤထီၣ်ဝဲလၢအပူၤနီၢ်နီၢ်လီၤ. လၢအဝဲန့ၣ်အဃိ ပသ့ၣ်ညါလၢပအိၣ်လၢအပူၤလီၤ. ပသ့ၣ်ညါလၢပအိၣ်လၢအပူၤလီၤ. တၢ်လၢတၢ်အဲၣ် တၢ်ပိာ်ထွဲထီၣ်အခံန့ၣ် တၢ်စူၢ်အကလုၢ်လီၤ. တၢ်အဲၣ်တီ, ပတၢ်အဲၣ်တီ, ပှၤလၢပအဲၣ်အီၤတဂၤန့ၣ် တလိၣ်အမၢပှၤဘၣ်. အဝဲဒၣ်န့ၣ် မ့ၢ်သ့ၣ်ဆၢဖးကတီၢ်ပှၤ တဂီၤညါအံၤ 6 နၣ်ရံၣ်န့ၣ် ပကထံၣ်လီၤပသးလၢဖံလီၤ. ပှၤလၢနအဲၣ်အီၤတဂၤအဂီၢ်ဒီး တၢ်နီၢ်ကစၢ်န့ၣ် တအိၣ်နါစိၤဘၣ်. ဒီးပကွၢ်ဒၣ်အီၤထီဘိလီၤ. မ့ၢ်ပကဘၣ်မၤစၢၤအီၤ, တၢ်လိၣ်မနုၤအိၣ်လဲၣ်. ထီဘိန့ၣ် ပသးစၢၢ်ဆၢဒၣ်အီၤ, ဒီးထီဘိန့ၣ် ပဆၢနၢ်ဟူဒၣ်အကလုၢ်န့ၣ်လီၤ. အအံၤဟီၣ်ခိၣ်တၢ်အဲၣ်, ပတၢ်အဲၣ်တီလၢပအဲၣ်အီၤန့ၣ် ပအိၣ်ဒီးအီၤမုာ်မး, ပစူၢ်အကလုၢ်ဂ့ၤမး, ဒီးပဒိကနၣ်အကလုၢ်ကထါသ့ၣ်တဖၣ်ခဲလၢာ်ခဲဆ့ တချုးလၢအစံးပှၤဒၣ်လဲာ်, ပအိၣ်ကတဲာ်ကတီၤပာ်ပသးလံန့ၣ်လီၤ. ဘၣ်ဆၣ်နတဲနအဲၣ်ကစၢ်ယွၤ, တၢ်စူၢ်အကလုၢ်လၢမုၢ်မဆါတနံၤညါအံၤ, မ့ၢ်ဒ်နတဲအသိးခရံာ်ထံၣ်ကစီဒီဧါ. အဝဲဒၣ်ဒ်ထိၣ်ဝဲဒၣ်ပအဲၣ်အီၤန့ၣ် ခီဖျိလၢပစူၢ်ဒီးမၤထွဲအကလုၢ်န့ၣ်လီၤ. ဆၢဖိ 6 န့ၣ်တဲဝဲဒၣ်ဒ်လဲၣ်, ပှၤလၢအစံးဝဲ ယအိၣ်လၢယဆိး, ယအိၣ်ယဆိးလၢအပူၤန့ၣ်ဒီး အဝဲဒၣ်လဲၤတၢ်အသိး အကစၢ်ဒၣ်ဝဲဂ့ၤလဲၤစ့ၢ်ကီးတၢ်ဒ်န့ၣ်အသိးလီၤ. တနံၤညါအံၤ ဒိတဲာ်အဂ့ၤကတၢၢ်ကစၢ်ခရံာ်ဒုးနဲၣ်ပှၤဝံၤလံ. တၢ်အရ့ဒိၣ်လၢပဝဲလၢပသ့ၣ်ညါကစၢ်ခရံာ် အလဲၤတၢ်လၢပမဲာ်ညါအံၤသ့ၣ်တဖၣ်န့ၣ် အိၣ်ဝဲဒၣ်လၢပဝဲသ့ၣ်ပကလဲၤတၢ်ဒ်အီၤအသိးန့ၣ်လီၤ. အဃိမူကီး ပမ့ၢ်ကွၢ်ဒၣ်ဖဲယိၤဟၣ်အဆၢဒိၣ် 14 န့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်လၢ ကစၢ်အကလုၢ်ကထါဖျါဝဲဒၣ် ဖဲပမ့ၢ်ကွၢ်ဖဲလံာ်ယိၤဟၣ်မူဂဲၤ 14 န့ၣ် ပကက့ၤကွၢ်ဝဲဒၣ် အဆၢဖိ 17 ဖဲန့ၣ်န့ၣ် အဝဲဒၣ်တဲဝဲဒၣ်ဒ်လဲၣ်န့ၣ် ပကထံၣ်ဘၣ်ကဒီးဒၣ်ထဲလဲၣ်, အဝဲန့ၣ်မ့ၢ်သးလၢအဘၣ်ဃးဒီး တၢ်မ့ၢ်တၢ်တီလၢဟီၣ်ခိၣ်ဖိတူၢ်လိာ်အီၤတသ့ဘၣ်. တနံၤညါအံၤ ပဝဲပှၤကညီန့ၣ် ပတၢ်လဲၤယီသးလၢတၢ်မနုၤလဲၣ်, ယုတ္တိကျ, သဘာဝကျ, လက်ခံနိုင်တဲ့အရာ, မ့မ့ၢ်တၢ်လၢကစၢ်ယွၤမၤန့ၢ်ပှၤတၢ်တနီၤနီၤန့ၣ် သဘာဝအလွန်, ဒ်သိးစီၤလါစရူးသံလွံၢ်သီ စးပှၤကညီမၤတဘၣ်လၢၤဘၣ်, ဒ်သိးပှၤခီပီၣ်လဲၣ်ဂီၤစါ ပှၤကညီမၤတဘၣ်လၢၤဘၣ်, တၢ်သ့ၣ်တဖၣ်န့ၣ် တနံၤညါအံၤ လက်တွေ့တကျဘၣ်, ဘၣ်ဆၣ်ယွၤမၤဝဲသ့. အဃိတနံၤအံၤကစၢ်အကလုၢ်ဒ်တဲဝဲဒၣ်ဒ်လဲၣ်, တုၤနလဲၤတၢ်ဒီးကစၢ်ယွၤလံ ဘၣ်သ့ၣ်သ့ၣ်တဟးစၢ်တၢ်, ဒ်သိးနဆိကမိၣ်, ဒ်သိးနထံၣ်အသိးန့ၣ် ပှၤကညီမ့ၢ်တထံၣ်ဘၣ်ဆၣ် ခီဖျိလၢယွၤအမူဝဲတဂၤအိၣ်ဝဲဒၣ်လၢနပူၤအဃိန့ၣ် တၢ်သ့ၣ်တဖၣ်အံၤ နလဲၤခီဖျိအီၤသ့န့ၣ်လီၤ. အဂ့ၢ်ဒ်အံၤ, တထံၣ်ဘၣ်ဝဲဒီးတသ့ၣ်ညါဘၣ်, မ့မ့ၢ်သုဝဲသ့ၣ်အံၤ သုသ့ၣ်ညါလီၤ. တၢ်လၢကစၢ်ခရံာ်တဲဝဲဒၣ်အံၤန့ၣ် မ့မ့ၢ်သုဝဲသ့ၣ်အံၤ သုသ့ၣ်ညါလီၤ. ယမ့ၢ်ကစၢ်တဂၤလၢအိၣ်ဒီးသု, လၢအိၣ်ဝဲလၢဆိးဝဲလၢသုပူၤ, လၢကဒုးခီဖျိဝဲဒၣ်တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤခဲလၢာ်. ပမ့ၢ်ဆဲးကွၢ်ပကထံၣ်ဝဲဒၣ်ဒ်လဲၣ်, ယတပာ်လီၤတဲာ်ဖိးဃဲဘၣ်သုဘၣ်. ယကလဲၤဆူ, ယကဟဲဆူသုအိၣ်လီၤ. အခီပညီန့ၣ် တနံၤအံၤကစၢ်ယွၤ အဝဲဒၣ် မ့ၢ်ကစၢ်ယွၤတဂၤလၢ တလဲၤသဒၣ်ဒီးတပာ်တ့ၢ်ဖိးဃဲပှၤဘၣ်. တၢ်ထုကဖၣ်မ့ၢ်ဂ့ၤ, တၢ်လဲၤတၢ်ဒီးအီၤမ့ၢ်ဂ့ၤ, မ့ၢ်ကစၢ်တဂၤလၢထီဘိတဲဝဲဒၣ် သုကထံၣ်ယၤလီၤ. ပှၤကညီဒ်တထံၣ်လၢၤယၤဘၣ်. ဘၣ်ဆၣ်သုကထံၣ်ယၤ, အါတက့ၢ်ပမၤန့ၢ်ဒ်လံာ်စီဆှံတဆၢဖဲတၢ်သ့ၣ်နီၣ်ထီၣ်တမ့ၢ် ကတိၤဒိဆၢဒိၣ် 10 ဆၢဖိ 7, တၢ်သ့ၣ်နီၣ်ထီၣ်က့ၤ ပှၤတီပှၤအလိၤ. တနံၤညါအံၤ ပဝဲပမိၢ်ပပၢ်သ့ၣ်တဖၣ် လၢအသိၣ်လိနဲၣ်ယုၢ်ပှၤတအိၣ်လၢၤဘၣ်. ဘၣ်ဆၣ်လၢပပူၤပထံၣ်ဒံးအီၤထီဘိလီၤ မၤတသံဒံးမးန့ၣ်, တၢ်လၢမုၢ်မဆါနံၤ ကစၢ်ခရံာ်စ့ၢ်ကီး အဝဲဒၣ်လၢအပျဲၢ်အဘီၣ်သ့ၣ်တဖၣ်အမဲာ်ညါ ပတထံၣ်လၢၤဘၣ်, ပဝဲသ့ၣ်တဖၣ်စ့ၢ်ကီး တနံၤညါအံၤ ပတထံၣ်ဘၣ်အီၤဘၣ်. ဘၣ်ဆၣ်လၢသးန့ၣ် ပသ့ၣ်ညါအီၤသ့ခီဖျိလၢတၢ်မနုၤလဲၣ်, အဝဲတဲဒၣ်တၢ်မနုၤလဲၣ်, သးပာ်သ့ၣ်န့ၢ်သုပှၤမၤစၢၤတၢ်တဂၤ, ပှၤမၤစၢၤတၢ်တဂၤန့ၣ် မ့ၢ်ပှၤတဂၤလၢအဃ့န့ၢ်တၢ်လၢယွၤ, လၢပှဲၤအဘၢၣ်စၢၤ, လၢအမ့ၢ်ဝဲဒၣ်သးစီဆှံ. အဃိန့ၣ် သးစီဆှံကနဲၣ်ပှၤကျဲ, သးစီဆှံကနဲၣ်ပှၤကျဲလၢပကဘၣ်မူဒ်လဲၣ်, ပကဘၣ်လဲၤတၢ်ဒ်လဲၣ်. အခီပညီန့ၣ် တနံၤညါအံၤ ပဝဲသ့ၣ်တဖၣ် ခီဖျိလၢသးစီဆှံလၢခရံာ်ပာ်တ့ၢ်န့ၢ်ပှၤအဃိ, ပအိၣ်တဂၤတမ့ၢ်ဘၣ်, ပအိၣ်လီၤဖးဒီးအီၤတမ့ၢ်ဘၣ်. မ့မ့ၢ်တခီ ပအိၣ်စဲဘူးဒီးထီဘိတဲဒၣ် ယတပာ်လီၤတဲာ်ဖိးဃဲသု နီတဘျီဘၣ်အဃိန့ၣ်လီၤ. အအံၤမ့ၢ်ကစၢ်ယွၤအတၢ်လီၤအီလီၤလၢလၢပှဲၤပှဲၤတုၤလၢအတဲဝဲဒၣ် 19 န့ၣ်တဲလဲၣ်, တစိၢ်ဖိပူၤကွံာ်ဒီးဟီၣ်ခိၣ်တထံၣ်လၢၤယၤဘၣ်. မ့မ့ၢ်သုဝဲသ့ၣ်အံၤ သုကထံၣ်ယၤလီၤ. မ့ၢ်ယမူ, ဒီးသုကမူစ့ၢ်ကီးလီၤ. လၢမုၢ်တနံၤလၢသုကသ့ၣ်ညါလၢယအိၣ်လၢပၢ်အပူၤ, မုၢ်တနံၤလၢကစၢ်အတၢ်ဟဲက့ၤန့ၣ်, ပဝဲသ့ၣ်တဖၣ်ပကထံၣ်ဝဲဒၣ်တၢ်မနုၤလဲၣ်, ယအိၣ်လၢပၢ်အပူၤန့ၣ် လံာ်စီဆှံကစၢ်ခရံာ်တဲဝဲဒၣ်, ယအိၣ်လၢပၢ်အပူၤ, ဒီးသုအိၣ်လၢယပူၤ, တၢ်လၢအမုာ်ကတၢၢ်န့ၣ်မ့ၢ်တၢ်ဂ့ၢ်တခါအံၤလီၤ. သုအိၣ်လၢယပူၤ, ဒီးယအိၣ်လၢသုပူၤန့ၣ်လီၤ. ခီပညီတနံၤညါအံၤ တၢ်လၢသုမ့ၢ်အဲၣ်ယၤဒီး တိၢ်န့ၢ်ယတၢ်မၤလိာ်တက့ၢ်န့ၣ်, တနံၤညါအံၤမ့ၢ်ဒၣ်တၢ်မူထွဲကစၢ်ယွၤအတၢ်မၤလိာ်လၢအိၣ်လၢလံာ်စီဆှံပူၤခဲလၢာ်, လၢပဝဲသ့ၣ်တဖၣ် ပဖးအီၤဒီးသိၣ်လိပှၤ ဒ်ပစူၢ်အသိးန့ၣ်, ပကလဲၤတၢ်လၢကစၢ်ယွၤအတၢ်သိၣ်လိနဲၣ်ယုာ်ပှၤ, ပမ့ၢ်လဲၤအီၤဒ်န့ၣ်န့ၣ် တနံၤအံၤကစၢ်ခရံာ်တဲဝဲဒၣ်ဒ်လဲၣ်, ပမ့ၢ်ပှၤလၢအအဲၣ်အီၤ, ခီဖျိလၢတၢ်မနုၤလဲၣ်, တၢ်ကွၢ်ဆၢၣ်မဲာ်အိၣ်သးခဲလၢာ်အဖီခိၣ်အံၤ ဘၣ်ဆၣ် ပအိၣ်ဝဲဒၣ်လၢအဝဲဒၣ်အပူၤ, ဒီးအဝဲဒၣ်အိၣ်ဝဲဒၣ်လၢပပူၤအဃိန့ၣ်လီၤ. အအံၤမ့ၢ်ဒၣ် တၢ်နီၢ်နီၢ် လၢအိၣ်လၢပပူၤတအိၣ်တသ့ဘၣ်အဂ့ၢ်ဒ်လဲၣ်, လံာ်စီဆှံတဲပှၤကဘၣ်အိၣ်ဝဲဒၣ်လၢပပူၤန့ၣ်လီၤ. တၢ်အလီၢ်ကဘၣ်ဘၣ်, တၢ်အလီၢ်ကဘၣ်ဘၣ်, တၢ်လၢဘၣ်ဝဲဒၣ်လၢပပူၤန့ၣ် တနံၤအံၤပကကွၢ်, မ့ၢ်တၢ်တခါအံၤအိၣ်ဝဲဒၣ်လၢယပူၤကစီဒီဧါ. ပှၤတနီၤနီၤဖးလံာ်စီဆှံကတၢၢ်တဂီၢ်လံ. ဘၣ်ဆၣ် လံာ်စီဆှံအလိၣ်မၤဝဲဒၣ်တဘၣ်နီတယုၢ်လၢအဝဲဒၣ်အပူၤဘၣ် ကအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိတနံၤညါအံၤ မ်လံာ်စီဆှံသုတအိၣ်လၢလံာ်စီဆှံအပူၤတဂ့ၤ, မ်ယွၤအကလုၢ်ကထါသုတအိၣ်လၢလံာ်စီဆှံအပူၤတဂ့ၤ, မ်ယွၤအကလုၢ်ကထါ ဒီးလံာ်စီဆှံအဆၢသ့ၣ်တဖၣ်အံၤ ဒ်ကစၢ်ယွၤအကလုၢ်အသိးန့ၣ် ကအိၣ်လၢပပူၤ လၢပကလဲၤတၢ်လၢတၢ်စီဆှံတၢ်ဆှၢပှၤန့ၣ်တက့ၢ်. တၢ်နီၤဖးခံခါတခါဒီးကတၢၢ်လီၤ. အအံၤမ့ၢ်ဒၣ်ကစၢ်ခရံာ်တဲဝဲဒၣ်, ဘၣ်ကဲထီၣ်ပှၤအုၣ်အသးလၢယွၤအဂီၢ်လီၤ. ပဘၣ်ကဲထီၣ်ယွၤအုၣ်သးလၢ အအံၤနမၤတသးပ့ၤနီၣ် အအံၤ သမိုင်းပေးတာဝန်, သမိုင်းပေးတာဝန် တမ့ၢ်ဘူး အအံၤမ့ၢ်ဝဲဒၣ် ကစၢ်ယွၤအကလုၢ်လၢအဖိအလံၤကိးဂၤဒဲးအဂီၢ်လၢ ကဘၣ်မ့ၢ်ပှၤအုၣ်အသးလီၤ. ပမ့ၢ်ကွၢ်ဒၣ်ဖဲမးသဲအဆၢဒိၣ် 28 န့ၣ် ပကထံၣ်ဘၣ်ဒၣ်တၢ်ဂ့ၢ်တခါအံၤ ဖျါဝဲဒၣ်ရှဲမးလီၤ. 17, 28 အဆၢဖိ 17 န့ၣ်တဲလဲၣ်, တၢ်စိတၢ်ကမီၤခဲလၢာ်လၢမူခိၣ်မ့ၢ်ဂ့ၤ, တၢ်စိတၢ်ကမီၤလၢဟီၣ်ခိၣ်အံၤခဲလၢာ်န့ၣ် ဘၣ်တၢ်ဟ့ၣ်လီၤလၢယၤလံ. ဒီး 19 န့ၣ်ဝဲဒၣ်တဲဝဲဒၣ်ဒ်လဲၣ်, ပကထံၣ်ဘၣ်ဝဲဒၣ်ဒ်အံၤ, တဲဝဲဒၣ်ဒ်အံၤ မၤသးဒ်န့ၣ်ဒီး လဲၤဒုးကဲထီၣ်ပှၤအကလုာ်တဖၣ်, တၢ်ကတိၤပှၤအကလုာ်တဖၣ်. ပမ့ၢ်ကွၢ်ဒၣ်ဖဲလံာ်မၤတၢ်အဆၢဒိၣ် 1 အဆၢဖိ 8 န့ၣ် သိၣ်လိပဝဲသ့ၣ်တဖၣ်လဲၣ်, ဖဲသးစီဆှံဟဲလီၤဝဲဒၣ်လၢသုလိၤဝံၤဒီး သုကကဲထီၣ်ယပှၤအုၣ်အသး. တၢ်လၢပှၤအုၣ်အသးန့ၣ် တမ့ၢ်အငါဘၣ်. နဂ့ၢ်နကျိၤန့ၣ် ပှၤသ့ၣ်ညါထဲသိးနၤတအိၣ်ဘၣ်. အဃိတနံၤညါအံၤ ကစၢ်ယွၤ လၢပမ့ၢ်ဝဲဒၣ်အဖိဒီးအဝဲဒၣ်မ့ၢ်ပပၢ်န့ၣ် တနံၤညါအံၤ ဘၣ်ဝဲဒၣ်အသးလၢတၢ်မနုၤလဲၣ်. ပကလဲၤဒုးကဲထီၣ်ပှၤကလုာ်တဖၣ်လၢအဝဲဒၣ်အပျဲၢ်အဘီၣ်လီၤ. ပမ့ၢ်ကွၢ်လၢလံာ်စီဆှံပူၤန့ၣ် မးသဲအဆၢဒိၣ် 1 အဆၢဖိ 8 န့ၣ်တဲလဲၣ်, ဖဲသးစီဆှံဟဲလီၤသုလိၤဝံၤဒီး ကစၢ်ခရံာ်တဲသးပာ်တ့ၢ်ဒံးပှၤသးစီဆှံလံမး, သုကဒိးန့ၢ်တၢ်အစိကမီၤ, ဒီးသုကကဲထီၣ်ယပှၤအုၣ်အသးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤဒီကီၢ်ညါဒီးၡၤမရံ. အဝဲဘၣ်မနုၤအဃိယၢၤထီၣ်ဒၣ်ကီၢ်သ့ၣ်တဖၣ်အံၤလဲၣ်. တၢ်လၢရိမ့ၤန့ၣ် အဝဲဒၣ်နီၤဖးန့ၢ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်, ကီၢ်လၢအမ့ၢ်ဒၣ်ၡၤမရံ, ဒီးကီၢ်လၢအမ့ၢ်ဒၣ်ယူဒၤသ့ၣ်တဖၣ်အံၤန့ၣ် မ့ၢ်အိၣ်ဝဲဒၣ်လၢအဝဲသ့ၣ်တၢ်ပၢတၢ်ပြးအဖီလာ်အဃိသတးန့ၣ် လဲၤလၢကီၢ်သ့ၣ်တဖၣ်အံၤ ဒီးတကးဒံးဘၣ် လဲၤဆူဟီၣ်ခိၣ်ဒီဘ့ၣ် အခီပညီန့ၣ် လံာ်စီဆှံဒီးတဲ လဲၤတဆီတဆီ လဲၤလၢအဘူး အခီပညီအဘူးန့ၣ်တၢ်မနုၤလဲၣ် လၢနဟံၣ်နဃီ, နဟံၣ်ဃီနခိၣ်နဃၢၤ, နခိၣ်နဃၢၤတဆီတဆီစးထီၣ်ဆိလၢ တၢ်အဘူး လၢအအိၣ်ဝဲဒၣ်လၢ ယူဒၤ ၡၤမရံ ဒီးလၢဟီၣ်ခိၣ်ဒီတဘ့ၣ် ကစၢ်ခရံာ်တဲဝဲဒၣ်အပျဲၢ်အဘီၣ်သ့ၣ်တဖၣ်ဒ်န့ၣ်န့ၣ်လီၤ. အဂ့ၢ်ဒ်လဲၣ် တနံၤညါအံၤပှၤကိးဂၤဒဲး တၢ်ထူၣ်ဖျဲးလၢအဝဲသ့ၣ်အဂီၢ်တအိၣ်ဘၣ်. အဃိန့ၣ် ပမ့ၢ်ကွၢ်ဒၣ် ပှၤအုၣ်အသးလၢကစၢ်ခရံာ်အဂ့ၢ်န့ၣ် လံာ်စီဆှံပူၤ ပာ်ဖျါဝဲဒၣ်မ့ၢ်ပှၤမၤထူရၤ ပမ့ၢ်ကွၢ်ဖဲမၤတၢ်အဆၢဒိၣ် 21 အဆၢဖိ 22 အဆၢဖိ 20 န့ၣ် တၢ်လၢစီၤစတ့ဖၣ်န့ၣ် အဝဲဒၣ်အုၣ်အသးလၢကစၢ်ခရံာ်အဂ့ၢ် တၢ်လၢအနာ်ဝဲ, တၢ်လၢအနာ်ဝဲအဖီခိၣ်န့ၣ် မူဝဲ, လၢအဝဲမူဝဲအဖီခိၣ်န့ၣ် မ့ၢ်ဘၣ်သံလၢတၢ်နာ်တခါအံၤအဃိ အဝဲဒၣ်ဂဲၤဆၢထၢၣ်တုၤလၢအသံန့ၣ်လီၤ. သရၣ်ဖိလ့ၤခး ဖဲသးအိၣ် 80 ဘျဲၣ်လံန့ၣ် ပှၤဖီၣ်အီၤ, ဒီးပှၤသးကညီၤဒီး သုးခိၣ်တဂၤန့ၣ်တဲအီၤ သရၣ်ဧၢ, တဲလီၤပှၤတဘီလီၤ. ယသမၢကွံာ်ခရံာ်လံန့ၣ် တဲလီၤပှၤတဘီလီၤ ကၠၣ်ဒဲက့စး အဝးဝး, ပကမၤန့ၢ်နၤခဲလၢာ်ခဲဆ့ ပတမၤစံၣ်ညီၣ်နၤဘၣ်. တဲလီၤတဘီလီၤ, ယသမၢကွံာ်ခရံာ်လံ. သရၣ်ဖိလ့ၤခး ပှၤကိးဂၤဒဲးဆိကမိၣ်ဝဲဒၣ် အီ အသးပှၢ်လံ. ဒီးကတဲဝဲဒၣ်တၢ်ကတိၤလီၤ. ဘၣ်ဆၣ်အဝဲဒၣ်တဲထီၣ်ဝဲဒၣ်ဒ်လဲၣ်, ယကစၢ်လၢယမၤတၢ် တမၤမဲာ်ဆှးယၤနီတဘျီဘၣ်. အခဲအံၤမး ယကသမၢအီၤဒီး ယကမဲာ်ဆှးအီၤလၢပှၤအမဲာ်ညါ, ယတမၤဘၣ်. ပှၤဒွဲၣ်ကွံာ်အီၤလၢမ့ၣ်အူန့ၣ်လီၤ. အအံၤတနံၤညါအံၤ ပဝဲပှၤခရံာ်ဖိသ့ၣ်တဖၣ် မ့ၢ်တၢ်သ့ၣ်တဖၣ်လၢအတၤတၢ်ဒီးပဝဲသ့ၣ်တဖၣ်, တမ့ၢ်ထဲနမံၤအိၣ်လၢတၢ်အိၣ်ဖှိၣ်အပူၤတခါဘၣ်နီၤ, တမ့ၢ်ထဲနမံအိၣ်ဝဲဒၣ်လၢ မှတ်ပုံတင် အပူၤတခါဘၣ်. တနံၤညါအံၤ ပှၤအဲၣ်ယွၤနီၢ်နီၢ်န့ၣ် မ့ၢ်ပှၤသ့ၣ်တဖၣ်လၢ အတဲဝဲဒၣ်တၢ်လၢအနာ်ဝဲအံၤ ဆူပှၤအဂၤဒီးဂဲၤဆၢထၢၣ်ဝဲဒၣ် ဒ်မၤထူရၤအသိး မ့ၢ်ဘၣ်သံကသံမစၢ် လၢအဝဲဒၣ် သ့ၣ်ညါဝဲဒၣ်ယွၤအိၣ်ဒီးအီၤန့ၣ် အဝဲဒၣ်ဘၣ်တဲဝဲဒၣ်န့ၣ်လီၤ. ပှၤကိးဂၤဒဲးတဲတၢ်လီၤ. ပှၤကိးဂၤဒဲးကတိၤတၢ်လီၤ. ဘၣ်ဆၣ်တနံၤအံၤ တၢ်ကတိၤလၢနတဲအီၤတနံၤဘၣ်တနံၤ, တၢ်ကတိၤလၢနအုၣ်နသးတနံၤဘၣ်တနံၤန့ၣ် မ့ၢ်ခရံာ်လၢအမၢလီၤနၤလၢလဲၤဒီးတဲပှၤကိးကလုာ်ဒဲးအဂ့ၢ် ပာ်လံဧါ. မ့ၢ်တပာ်ဒံးတနံၤအံၤ ကစၢ်ခရံာ်တထံၣ်ဒံးနၤလၢအမ့ၢ်ပှၤအုၣ်အသးဒံးဘၣ်, ထံၣ်ဒၣ်ဒံးနၤလၢ နမ့ၢ်ဒၣ်ပှၤအကၢၢ်န့ၣ်လီၤ. အဃိန့ၣ်တနံၤအံၤ မ့ၢ်တၢ်တခါလၢ ဟ့ၣ်လီၤဝဲဒၣ်တၢ်လၢ ပဘၣ်မၤအါထီၣ်န့ၣ် မ့ၢ်ဒၣ်တၢ်ဂ့ၤတခါလီၤ. ထီဘိဘါထုကဖၣ်လီၤ. ကစၢ်ယွၤဧၢ ဟ့ၣ်လီၤပှၤ သးသမူသ့ၣ်တဖၣ် ဒ်သိးပကတဲဘၣ်အီၤလၢကစၢ်ယွၤအဂ့ၢ်, ပဝဲပတၢ်ဃ့ကမၣ်ဝဲဒၣ် ပသးသ့ၣ်ညါဝဲဒၣ်န့ၣ်လီၤ. အဂ့ၢ်ဒ်လဲၣ်, ပဝဲပတဲယွၤ ဟဲဘါယွၤ, သုမ့ၢ်နၢ်ဟူဒၢလဲၣ်န့ၣ် ဟဲဘါယွၤ, ကစၢ်ယွၤသ့ၣ်ညါဝဲဒၣ်တၢ်တခါအံၤ တဘၣ်တဒုဒိမတၤမးဒွဲလဲၣ်လၢၤ မတၤမးဟဲစ့ၢ်ကီးအဆင်တပြေလၢၤ. ကစၢ်ခရံာ်တဲလဲၤ, ဝဲပတဲဟဲ, ဘျီဘျီသး, go, come, ကမၣ်အခီပညီ လဲၤဖးဒိၣ်ညါဒီး, အဃိန့ၣ် ပဝဲကစၢ်ခရံာ်တဲလဲၤ, ပှၤလၢအလိၣ်ဘၣ် ယကလုၢ်ကထါသ့ၣ်တဖၣ်အိၣ်လဲၤ, ဝဲပတဲဟဲ, ဟဲဘါသကိးယွၤလၢသရိာ်ပူၤ ကွၢ်မး, တနံၤညါအံၤပတၢ်စးဘျီဘျီဝဲဒၣ်ဖဲန့ၣ်, အဃိတနံၤညါအံၤတၢ်အဘၣ်လၢပဘၣ်ဘှီက့ၤအီၤ မ့ၢ်တၢ်ဂ့ၢ်တခါအံၤန့ၣ်လီၤ. မၤကပူၤကွံာ်စှၤသီ ယတဲမီၢ်တၢ်ဒိတခါန့ၣ် သရၣ်တဂၤစံၣ်တဲၤတဲလၢာ်ဝဲဒၣ်, ခရံာ်မ့ၢ်ဟီၣ်ခိၣ်ကပီၤ, ပဝဲသ့ၣ်တဖၣ်စ့ၢ်ကီး ခရံာ်ဒိလီၤပှၤလၢပမ့ၢ်ဟီၣ်ခိၣ်အတၢ်ကပီၤအဃိ ပဘၣ်ကပီၤထီၣ်. ဖိသၣ်တဂၤသရၣ်စံၣ်တဲၤတဲလီၤဒၣ်ဝံၤဟဲ, သရၣ်ဧၢ နတဲတၢ်ကပီၤန့ၣ် ယနာ်တပၢၢ်ဘၣ်. ဖဲန့ၣ်သရၣ်တဂၤတဲ, တၢ်လၢတၢ်ကပီၤန့ၣ်မ့ၢ်ဒၣ် တၢ်အပီးအလီတခါ လၢပာ်ဖှိၣ်သးဒီးခရံာ် အီၤမ့ၢ်ဧါ, မ့မ့ၢ်နမ့ၢ်တၢ်ကပီၤဖိတဖျၢၣ်သၢ, အဝဲဒၣ်တဲ, မ့ၢ်စံးန့ၣ်သရၣ်ဧၢ, လၢပသဝီန့ၣ် တၢ်ကပီၤတဖျၢၣ်န့ၣ် တကဲယံာ်လံ, ကၠိယံာ်လံ, အဃိသတးဟဲ ဒီးမၤကပီၤန့ၢ်ပှၤမး, ဟဲကဲတၢ်ကပီၤတဖျၢၣ်န့ၣ်မး. တနံၤညါအံၤတမ့ၢ်ထဲစ့ၣ်ဖီခိၣ်ဘၣ်, ကဘၣ်မ့ၢ်စ့ၢ်ကီးလၢစ့ၣ်ဖီလာ်, တၢ်လၢစ့ၣ်ဖီခိၣ်န့ၣ် နစံၣ်တဲၤတဲလီၤတဘျီဝံၤလီၤန့ၣ်, ဘၣ်ဆၣ်သးသမူတၢ်ဒိးစဲး နဘၣ်ဒိးစဲးကိးဆၢကိးကတီၢ်ဒဲးလီၤ, နဃ့ၢ်တသ့ဘၣ်. အအံၤမ့ၢ်တၢ်တခါလၢတနံၤအံၤကစၢ်ခရံာ် ဒုးသ့ၣ်နီၣ်ထီၣ်က့ၤပှၤ လၢပဝဲသ့ၣ်တဖၣ်ဘၣ်လဲၤဒီးပာ်ဖျါဝဲဒၣ်ကစၢ်ယွၤကလုၢ်ကထါ လၢပှၤလၢအလိၣ်ဘၣ်အီၤကိးဂၤဒဲးန့ၣ်လီၤ. အဖုမူလၢာ်ဒ်တဲဝဲဒၣ်ရှဲမးလီၤ. တၢ်လၢတၢ်သးခုကစီၣ်န့ၣ် ပှၤအိၣ်လၢဃိာ်ပူၤ, ပှၤအိၣ်လၢတၢ်လီၢ်ကိးတီၤဒဲးအဂီၢ်န့ၣ် လိၣ်ဝဲဒၣ်န့ၣ်လီၤ. ပှၤဃိာ်ဖိတဂၤကဘၣ်သံ ဒီးအဝဲဒၣ် ဃိာ်ခိၣ်န့ၣ်ဟဲဝဲဒၣ်တၢ်ပှၤခရံာ်ဖိန့ၣ် ဟဲဝဲဒၣ်လၢသရၣ်မူလၢာ်အအိၣ်, ဒီးဖဲန့ၣ်သရၣ်မူလၢာ်လဲၤ, ဒီးတနွံမၤန့ၢ်တၢ်ဆၢကတီၢ်တနွံလၢဘၣ်လဲၤအိၣ်သကိးန့ၣ်, ဒီပုၢ်ဝဲၢ်ဧၢ, တၢ်လၢပဝဲပှၤကညီန့ၣ် ပတလၢတပှဲၤနီတဂၤဘၣ်. နၤလၢနမၤကမၣ်တၢ်, ယဲလၢယမၤကမၣ်တၢ်, မ့မ့ၢ်လီၤလၢပတၢ်ဒဲးဘးအဃိန့ၣ် တနံၤညါအံၤန့ၣ် နလီၤနာ်က့ဃိာ်နာ်က့တမ့ၢ်ကပျၢ်ဘၣ်. ပှၤကညီတနီၤဘၣ်လီၤဃိာ်လၢအနံၣ်ကယၤကစၢ်သံလံ, လီၤအဃိာ်အဖၢလီၤ မ့ၢ်တၢ်မနုၤလဲၣ်. ဆိန့ၣ် ယအဲၣ်ဒိးတဲဒၣ်တၢ်ဂ့ၢ်တခါလီၤ. တမ့ၢ်ပှၤစူၢ်က့ၤနာ်က့ၤနၤ, ဘၣ်သ့ၣ်သ့ၣ်လၢနကသံအဃိနပျံၤ, ဘၣ်ဆၣ်နမ့ၢ်သ့ၣ်ညါလီၤတံၢ်ကစၢ်ယွၤတၢ်လီၤနတပျံၤ, တၢ်ဘျးလၢသ့ၣ်ဖျၢၣ်ထူၣ်စုညါလိၤ, အဝဲဒၣ်သ့ၣ်ညါတူၢ်လိာ်က့ၤခရံာ်န့ၣ် အတၢ်ကမၣ်လၢအမၤခဲလၢာ်ခရံာ်ပျၢ်အဃိသတးန့ၣ် နမ့ၢ်အၢၣ်လီၤတူၢ်လိာ်လၢ ကစၢ်ခရံာ်မ့ၢ်တၢ်အုၣ်က့ၤခီၣ်က့ၤကစၢ်ဖဲနဒိးဘျၢထံအခါ, ဒီးနအၢၣ်လီၤတ့ၢ်န့ၣ် တနံၤညါအံၤတၢ်သံတမ့ၢ်တၢ်လီၤပျံၤလၢနကဘၣ်သံအီၤဘၣ်. အဝဲကနၣ်ဝဲဒၣ် တၢ်ဘျး အဝဲစ့ၢ်ကီးမ့ၢ်ပှၤလၢအတဂ့ၤဘၣ်. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် ပမ့ၢ်လဲၤလၢ နိုင်ငံခြား ပှၤဟဲဆှၢလီၤပှၤလံ ပဒီပုၢ်ဝဲၢ်သ့ၣ်တဖၣ်, ဟံၣ်ဖိဃီဖိသ့ၣ်တဖၣ်ဟဲဆှၢလီၤပှၤ, အဝဲသ့ၣ်တဖၣ် တၢ်နဘၣ်ပာ်တ့ၢ်အီၤန့ၣ် နသးတမုာ်ဃီဘၣ်, နတၢ်တၢ်အီၤနသးတမုာ်ဘၣ်, အဝဲသ့ၣ်တဖၣ်စ့ၢ်ကီးအသးတမုာ်ဘၣ်, တထံၣ်လၢၤနၤဘၣ်. ဘၣ်ဆၣ်ဖဲ နဒီထီၣ်ကဘီယူၤဒီး နလဲၤတုၤလၢတၢ်လီၢ်လၢနသးလဲၤ နဆၢလဲၤတုၤလီၤအမလ့, ပှၤဟဲခီနၤမၤတၢ်အိၣ်ဖှိၣ်ဒီတဖု, ဟ့ၣ်သရၣ်နဟဲတုၤလံဧါ, ပခီနၤဖးယံာ်ကံလံ, ဟ့ၣ်ပှၤတဖၣ်အံၤနာ်က့ မ့ၢ်ပှၤသ့ၣ်တဖၣ်လၢ အအိၣ်ခီၣ်ဃာ်ပဝဲသ့ၣ်တဖၣ်, အဃိန့ၣ် ဖဲအဝဲနၢ်ဟူဝဲဒၣ်ကစၢ်ခရံာ် မ့ၢ်ပှၤတဂၤလၢကတဲာ်ကတီၤဝဲဒၣ် သးသမူသ့ၣ်တဖၣ်အဂီၢ် တၢ်လၢတၢ်ပှဲၤလၢတၢ်အိၣ်မူခဲကိာ်တဃၣ်လံန့ၣ် အဝဲဒၣ်စးထီၣ်နၢ်ဟူတၢ်သးခုကစီၣ်ဘျီ အသးခု, အဃိတနံၤညါအံၤသုနၢ်ဟူတၢ်သးခုကစီၣ်ဝံၤသးခုအဂ့ၢ်ဒ်လဲၣ်, တၢ်ခဲလၢာ် ယွၤဒုးသးခုပှၤဒီးအဝဲဒၣ်တူၢ်ဝဲဒၣ်ဝံၤလံ. သးခုလၢတၢ်မနုၤလဲၣ်, ဟီၣ်ခိၣ်ချၢကစၢ်ယွၤအိၣ်ဒီးပှၤ, သးခုလၢခဲကိာ်တဃာ် ကစၢ်ယွၤအတၢ်အၢၣ်လီၤတီ, ဖဲန့ၣ်အဝဲဒၣ်ကိးမုၢ်နံၤဒဲးတဲဃိဒိၣ်, မဲာ်ညါပျံၤတၢ်, အကဲတဲဃိဒိၣ်, ယတသံဘၣ်ဒံး. တနံၤတနံၤဃိဒိၣ်တဲ အါ နတၢ်တတုၤဒံးဘၣ် လိၤဒံးတသီခံသီဒံး, တနံၤ ယလဲၤတတုၤဒံး, တတုၤဒံးဘၣ်နဘၣ်ခီ ဖဲအဝဲဒၣ်ပှၤမၤသံအီၤဒီး ပှၤဟ့ၣ်ဝဲဒၣ်ပျံၤကၠိကွ့စိဒီးပှၤမၤသံအီၤန့ၣ်, ဃိဒိၣ်တဂၤန့ၣ် ဟဲပာ်လီၤဝဲဒၣ်အစိၤဒီးသရၣ်သ့ၣ်ဘၣ်လဲၤခူၣ်လီၤဝဲဒၣ်န့ၣ်, တၢ်ယတၢ်အိၣ်မူပူၤ ယမၤသံပှၤကညီအဂၤတစှၤလၢယစံၣ်ညီၣ်သံအီၤလၢပျံၤဘၣ်. ပှၤ design တထံၣ်ဖုနီတဘျီ, ဖဲပလဲၤမိၢ်ထီၣ်န့ၣ် ပှၤအါဂၤန့ၣ် ယူတရူၢ်ယူတရၣ်တၢ်ဒ်န့ၣ်တၢ်နီၤ, ပှၤကညီန့ၣ် မ့ၢ်သးကဘၣ်သံန့ၣ် ယူတရူၢ်ယူတရၣ် ထဲတရူၢ်ထဲတရၣ် ဆီၣ်တံၢ်ယူတံၢ်, ယူတံၢ်ခိၣ် ကွၢ်တံၢ်ခိၣ်, အဝဲဒၣ်တဲဒၣ် ပိာ်ထီၣ်ခံလၢတၢ်နံၤကမှံ, ဒီးဖဲပှၤသးကဆၢဝဲဒၣ်အကီၢ်န့ၣ်, ပှၤအိၣ်ဘၢဃာ်အမဲာ် တဲဝဲဒၣ် ယအဲၣ်ဒိးထံၣ်တၢ်, ဖဲယသံတဘျီဃီ ယဆၢထံၣ်ဒၣ်ကစၢ်အတၢ်ဟဲအိၣ်ယၤလီၤ. ဒီးအဝဲဒၣ်သံဒၣ်လၢလၢၢ်ဖိ, သံဒၣ်မုာ်မုာ်ဖိန့ၣ်လီၤ. အဃိအံၤတနံၤတၢ်သးခုကစီၣ်န့ၣ်အန့ၣ်, တမ့ၢ်ပဟးကွၢ် video ခွံ လၢကဒုးသးခုပှၤတစိၤ, တၢ်သးခုနီၢ်နီၢ်န့ၣ်မ့ၢ်ဒၣ် နသ့ၣ်ညါတၢ်လၢယွၤမၤန့ၢ်နၤခဲလၢာ်လံန့ၣ် နသးခုအဃိသတးန့ၣ် တၢ်အီၣ်လၢပအီၣ်ဘဲ, ဒ်သိး cheesecake န့ၣ်, ဒ်သိး cheesecake အဒိ ပဟ့ၣ်တၢ်အဒိန့ၣ် cheesecake န့ၣ် နအီၣ်ဘဲ, နအီၣ်ဘဲလီၤ နသးဒိၣ်ဟဲ နအီၣ်စါကွၢ်, ဘဲ, လၢန့ၣ်တဂၤအီၣ်နာ်က့ ဘဲန့ၣ် တဲဝဲအံၤဘဲနီၤ, အဝဲဒၣ်အံၤ တၢ်တခါအံၤအီၣ်ကွၢ်ဘဲ, အဝဲ record မဲဝဲ တနံၤညါအံၤကစၢ်ခရံာ်တထ့န့ၢ်, လၢနဂီၢ်ခရံာ်ထ့န့ၢ်ဘၣ် နအမါခးအီၤတဘူၣ်ဝဲ, ကစၢ်အတၢ်ဂ့ၤအံၤ ပှၤဟဲတဲအုၣ်နသးအုၣ်သးတဘူၣ်ဘၣ်, တဂ့ၤဒံးအဲၣ်ခရံာ်န့ၣ်, လၢနဂီၢ် တမ့ၢ်ဒံးတၢ်သးခုလၢနကဘၣ်တဲလံ အဃိတနံၤအံၤပဝဲသ့ၣ်တဖၣ် တၢ်နီၢ်နီၢ်လၢပဘၣ်တသးပ့ၤနီၣ်အီၤအိၣ်အါမံၤအကျါန့ၣ်, တၢတခါလၢလံာ်စီဆှံသိၣ်လိပှၤ, သုမ့ၢ်အဲၣ်ယၤဒီးစူၢ်ယကလုၢ်, စူၢ်ယကလုၢ်အခီပညီန့ၣ်တၢ်လဲၣ်, တၢ်လၢတၢ်ကွၢ်ဆၢၣ်မဲာ်ဖီခိၣ်န့ၣ် မ့ၢ်ပှၤလၢအဒိကနၣ်ကစၢ်ယွၤအကလုၢ်ဒီး လဲၤတၢ်ဒီးအီၤလၢတၢ်ခဲလၢာ်အပူၤ ခံခါတခါဒ်မ့ၢ်ဒၣ် ယွၤဟ့ၣ်ပှၤတၢ်မူအဒါ လၢပကဘၣ်တဲတၢ်သးခုကစီၣ်လၢတၢ်လၢတၢ်ပှဲၤလၢယမၤန့ၢ်သု, ခဲအံၤမ့ၢ်ဂ့ၤ ခဲကိာ်တဃာ်မ့ၢ်ဂ့ၤ လၢပှၤကိးဂၤဒဲးကဒိးန့ၢ်ဒီးသးခုန့ၣ်, တနံၤညါအံၤတဲဆိလၢနခိၣ်နဃၢၤ, ဒီးပှၤလၢအဘၣ်ထွဲဒီးနၤဝံၤန့ၣ် တၢ်လီၢ်လၢအလိၤကစၢ်ယွၤကဆှၢနၤလီၤ. အဃိန့ၣ် အအံၤမ့ၢ်တၢ်တခါလၢလံာ်စီဆှံဒုးသ့ၣ်နီၣ်ထီၣ်က့ၤပှၤ တၢ်လိၣ်နီၢ်နီၢ်န့ၣ်လီၤ. အခဲအံၤလၢနပူၤ ဟီၣ်ခိၣ်အတၢ်အဲၣ်တၢ်ကွံ တၢ်အဲၣ်တၢ်သးလၢမ့ၢ်အဲၣ်ဟီၣ်ခိၣ် မ့ၢ်အိၣ်ဒ်န့ၣ်, တနံၤညါအံၤအဆၢကတီၢ်ဘၣ်လၢဘၣ်ထံးထီၣ်ကွံာ်လီၤ. လၢပပူၤတၢ်သးလၢမ့ၢ်တၢ်ကၢၣ်တၢ်ကျူ, တနံၤညါအံၤတမ့ၢ်အလီၢ်ဖဲဘၣ်, နဘၣ်တဲ there is no your place, move, ဟးထီၣ်, နဘၣ်တဲဟးထီၣ်ဘၣ်လံ, တမ့ၢ်နလီၢ်ဘၣ်, ခွါဧၢ, sorry ဒ်သိးသရၣ်ယသး အဝဲမ့ၢ် sorry လီၤ, သးသ့ၣ်ညါမဟုတ်ဘူး, ဒ်န့ၣ်ယၤ နသးအစံးအဟူး တဘီအဃိသတး ယထံၣ်မးနာ်က့ၤတၢ်ဂီၤဖိတခါ ယသ့သဘောကျလီၤ. အသည်းနှလုံးပုံတခါအံၤ ပှၤမၤဃးလၢကသံၣ်သရၣ်အနကၠးဖိန့ၣ် ကစၢ်ယွၤယဆိကမိၣ်ကစၢ်ပှၤဒ်လီၤ. ဟဲ တၢ်ကတိၤဒိ 23 ဆၢဖိ 26 န့ၣ် ယသးတဂၤအံၤ ပှၤတဂၤအံၤအသးစံးဒ်လဲၣ်, ဖီဖီ, မ့ၢ်စံးလၢတၢ်စံးထီၣ်ပတြၢၤယၤ, မ့မ့ၢ်စံးဝဲဒၣ်လၢသးတခါအံၤပူၤမ့ၢ်ယအိၣ်ဧါ, မ့မ့ၢ်စံးဝဲဒၣ်လၢမ့ၢ်ပှၤတဂၤလၢသးခုဘၣ်လံ လၢမၤလၢပှဲၤ ယတၢ်အၢၣ်လီၤဧါ. အဃိတနံၤအံၤ မ်နသးစံးလၢကစၢ်ယွၤကနာ်န့ၣ် မ်အကသီၣ် ဒ်ကစၢ်ယွၤဆၢကနာ်ဝဲဒၣ် လၢတၢ်မနုၤလဲၣ်, လၢမ့ၢ်ပှၤလၢအစူၢ်အီၤလၢမၤထွဲကလုၢ်, ဒီးပှၤလၢအမၤထွဲကစၢ်ယွၤအဟ့ၣ်မူဟ့ၣ်ဒါ လၢဘၣ်စံၣ်တဲၤတဲလီၤကစၢ်ယွၤအဂ့ၢ်လၢပှၤကိးကလုာ်ဒဲး. အဃိန့ၣ် တနံၤအံၤ ပဝဲသ့ၣ်တဖၣ်ကိးဂၤဒဲး မ်ပကသးခု လၢပမၤန့ၢ်တၢ်သးခုကစီၣ်အံၤ ဒီးပကဒုးသးခုစ့ၢ်ကီး ပှၤဂၤန့ၣ် မ့ၢ်တနံၤအံၤကစၢ်အကလုၢ်ကထါ If you love me, keep my commandment. သုမ့ၢ်အဲၣ်ယၤဒီး စူၢ်ယတၢ်မၤလိာ်သ့ၣ်တဖၣ်ခဲလၢာ်, ဒီးကဲထီၣ်ပှၤယသးတက့ၢ်န့ၣ် မ့ၢ်တနံၤအံၤတၢ်ဒုးသ့ၣ်နီၣ် ကစၢ်ယွၤအကလုၢ်ကထါလၢပဝဲကိးဂၤဒဲးလီၤ. မ်ယွၤမၤလၢပှဲၤ အကလုၢ်ကထါလၢပပူၤ, ဒီးပကအိၣ်မူကဲဘျုး ဒုးသးခုက့ၤကစၢ်ယွၤ လၢတၢ်စူၢ်ကလုၢ် ဒီးတၢ်မၤထွဲတၢ်မၤလိာ်န့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးဘၣ် ပသရၣ်ဒိၣ် ဒိၣ်နီၢ်မး လၢမုၢ်တဂီၤအံၤ ယွၤအကလုၢ်ကထါတၢ်မ့ၢ်တၢ်တီ လၢဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် တထံၣ်ဒီးတဘီလၢ်လၢ်အံၤန့ၣ် ကမ့ၢ်ဝဲဒၣ် ယွၤအကလုၢ်ကထါလၢမူဝဲ လၢပဝဲကိးဂၤဒဲး သူၣ်ကံၢ်သးလဲအပူၤ ဒီးပကအိၣ်မူထွဲ တုၤတၢ်လၢတၢ်ပှဲၤတစုန့ၣ်တက့ၢ်. မုၢ်တဂီၤအံၤ ပဃ့ကညးဘၣ်ပညါန့ၢ်သါလၢကဘါထုကဖၣ်, ဒီးတၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်ဒုန့ၣ် တနံၤညါအံၤ ပစံးဘျုးကစၢ်ယွၤ လၢပအိၣ်ဒီးပဖုသရၣ်ဒိးတၢ်ယူးယီၣ် လၢချုးန့ၢ်ဘၣ်နံၣ်အိၣ်ဖျဲၣ်ဆၢက့ၤ 82 ဝီတဝီ လၢတနံၤညါအံၤ, ဒီးဒ်န့ၣ်အသိး ပအိၣ်စ့ၢ်ကီးဒီးပ မးကီၢ်ဒိၣ်ဖီမိၢ်နီၤ, ပကိးလၢကီၢ်ဒိၣ်ဖီမိၢ်အဖိခွါလၢအမ့ၢ်ဝဲဒၣ် ပူၤတူ အဝဲဒၣ်ချုးန့ၢ်ဘၣ်နံၣ်အိၣ်ဖျဲၣ်ဆၢက့ၤ 19 ဝီ, ဒီးဒ်န့ၣ်အသိးပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤအဂုၤအဂၤသ့ၣ်တဖၣ်ကိးဂၤဒဲးအဂီၢ်, ဒီးဒ်န့ၣ်အသိး တနံၤညါအံၤဒ်အမ့ၢ်ဝဲဒၣ် မုၢ်အိၣ်ဘှံးနံၤအသိးဒီး ပအိၣ်စ့ၢ်ကီးဒီး တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ ဒီဖရဲဒုကဝံၤလီၤ. မ့မ့ၢ်လၢဂီၤတၢ်ဘူၣ်တၢ်ဘါ ပှၤလၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါ ပှၤလၢကအုၣ်အသး ကမ့ၢ်ဝဲဒၣ်ပပုၢ်ဒ့ခွါသရၣ်ပျီလါ, ဒီးမုၢ်ထူၣ်လၢအနၣ်ရံၣ် 10 တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ မ့ၢ်ဝဲဒၣ် ပသရၣ်မုၣ်ဂ့ၢ်ဘျုးဖီ, ဒီး ဟါကျဲးစၢးကရၢတၢ်ဘူၣ်တၢ်ဘါစ့ၢ်ကီး ကမ့ၢ်ဝဲဒၣ်ပတံၤသရၣ်ဒိၣ်ရှဲသး လၢကဟဲဒီးဟ့ၣ်ဂံၢ်ဟ့ၣ်ဘါ ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်လၢယွၤအကလုၢ်ကထါ, ပဒိးအးလီၤဆိလၢကစၢ်ယွၤအစုပူၤ ဃုာ်ဒီးတၢ်စံးထီၣ်ပတြၢၤတၢ်သူၣ်ဝံၣ်သးဆၢသ့ၣ်တဖၣ်ခဲလၢာ် တၢ်ရဲၣ်တၢ်ကျဲၤခဲလၢာ်န့ၣ် ပဟ့ၣ်လီၤအးလီၤဆိလၢကစၢ်အစုပူၤန့ၣ်လီၤ. မ့တမ့ၢ်လၢကစၢ်အဃိန့ၣ် တၢ်ဘၣ်လီၢ်ဘၣ်စးအိၣ်ထီၣ်ဝဲဒၣ်တသ့ဘၣ်. ပကသ့ၣ်နီၣ်ထီၣ်က့ၤစ့ၢ်ကီးဒ်ပထံပကီၢ်အဂီၢ်, ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ကွၢ်ဆၢၣ်မဲာ် ကလုာ်ကလုာ်မျိုးမျိုးသ့ၣ်တဖၣ်, ပှၤဘၣ်ဆူးဘၣ်ဆါဘၣ်ကီဘၣ်ခဲ, ပှၤလၢအီၣ်တကုာ်အီတလၢသ့ၣ်တဖၣ်, ပှၤလၢဘၣ်သုးလီၢ်သုးကျဲဃ့ၢ်မှံဟးဖျိးသ့ၣ်တဖၣ်, ဒီးအဒိၣ်ကတၢၢ် တနံၤညါအံၤ ကစၢ်အကလုၢ်ကထါတၢ်မ့ၢ်တၢ်တီလၢပနၢ်ဟူတ့ၢ်လံအီၤအံၤန့ၣ် ကမ့ၢ်ဝဲဒၣ် တၢ်နဲၣ်ကျဲအဂ့ၤကတၢၢ် လၢပဝဲယွၤအပှၤမုၣ်ကိးဂၤဒဲးအဂီၢ်, ဒီးပထုကဖၣ် ဒီးဆၢဂ့ၤဆၢဝါလိာ်သကိးပသး လၢတၢ်ထုကဖၣ်သကွံာ်ကညးအဆၢကတီၢ်ခဲကၢၢ်စ့ၢ်ကီး ပဘိးဘၣ်သ့ၣ်ညါ ဒီးပဒုးသ့ၣ်နီၣ်ထီၣ်က့ၤလိာ်ပသးန့ၣ်လီၤ. မုၢ်တဂီၤအံၤ ပှၤလၢကဆှၢပှၤလၢတၢ်ထုကဖၣ်ဒီးကမ့ၢ်ဝဲဒၣ် ပညါန့ၢ်သါန့ၣ်လီၤ. အခဲအံၤပကရူၢ်သကိး မီထိၣ်လၢအမ့ၢ်ဝဲဒၣ်လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီးပကသးဝံၣ်တၢ်ထုကဖၣ်တၢ်သးဝံၣ်ထဲတဆၢ မ့ၢ်ဝံၤဒီးပကဟံးန့ၢ်တၢ်ဆၢကတီၢ်တစိၢ်ဖိ ဝံၤဒီးပညါန့ၢ်သါ ပဘါထုကဖၣ်က့ၤတၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤဖျါကယဲၢ်ယသးလီၤတၢ်, တၢ်ကိး တၢ်ဘၣ်ယိၣ်ဘၣ်ဘှီန့ၣ် ပာ်ထီၣ်လၢယလိၣ်, ဒီးလၢတၢ်ကိးမံၤဒဲးအပူၤန့ၣ် ယတဘၣ်ယိၣ်တၢ်နီတမံၤတဂ့ၤ. ပၢ်သးဘိစီဆှံယွၤပကစၢ်အိၣ်လၢမူခိၣ်ဧၢ, စံးဘျုးနၤဒိၣ်မးန့ၣ်လီၤ. နဘျုးနဖှိၣ်အဃိသတးဒီး ပပာ်ဖှိၣ်ထီၣ်ဘၣ်ပသးလၢနတၢ်လုၢ်လံၢ်စီဆှံအပူၤ, ဒီးပဟဲပှဲၤဒီးတၢ်သူၣ်ဖှံသးညီ တၢ်သူၣ်ဖှံသးညီဒ်အကြၢးဒီးပှၤအဃိ ပစံးဘျုးကစၢ်ယွၤအဘျုးဖှိၣ်ဒိၣ်မးန့ၣ်လီၤ. ဂီၤနၣ်ရံၣ်ဒီးတနၤညါ ဘူးတနၤညါအံၤ, နဆှၢခီဖျိပှၤစှၤလၢဟါ လၢတုၤလၢဂီၤတၢ်ခွံတၢ်လၤ, မုၢ်မဆါတနံၤညါအံၤန့ၣ် ဒ်နတမုၢ်နံၤစီဆှံအသိးန့ၣ်, ပဟဲဘၣ်လၢကစၢ်အသရိာ်စီဆှံ, ပဟဲဃုနၤလၢဂီၤဂီၤ, ဒီးပဟဲပှဲၤဒီးတၢ်သူၣ်ဖှံသးခု, ဒီးပဟဲဘၣ်ဆၢဘၣ်ကတီၢ် ပဟဲန့ၢ်ဘၣ်တၢ်သဘျ့, ပှၤတနီၤနီၤဒ်ဘၣ်အိၣ်လၢသ့ၣ်ခီၣ်ထံးဝၣ်ခီၣ်ထံး ဘၣ်အိၣ်လၢတၢ်ဃ့ၢ်မှံဟးဖျိး ဘၣ်အိၣ်လၢတၢ်ကအုကစွါ ဘၣ်အိၣ်လၢတၢ်သးဝံၣ်လီၤဒိအပူၤ, ဘၣ်ဆၣ်ပဝဲသ့ၣ်တဖၣ်ပန့ၢ်ဘၣ်တၢ်သဘျ့အဃိ ပတစံးဘျုးကစၢ်ဒီးပအိၣ်တကဲဘၣ်. ဆၢကတီၢ်နၣ်ရံၣ်ခဲအံၤ တူၢ်လိာ်မုာ်က့ၤပှၤ ဒီးသးကညီၤက့ၤပှၤန့ၣ်တက့ၢ်. တချုးလၢပကအိၣ်ဃုာ်ဒီးန့ၣ် နထံၣ်သ့ၣ်ညါန့ၣ်ခဲလၢာ်လီၤ. ဘၣ်ဆၣ်သနာ်က့န့ၣ် ဒ်နမၤလိာ်တ့ၢ်ပှၤအသိး, ပဝဲသ့ၣ်တဖၣ်အံၤန့ၣ် သးလီၤပာ်တၢ်အံၣ်စရ့လးလၢဃ့ဒီးပာ်က့ၤနၤလီၤ. အဃိသတးဒီးပၢ်ဧၢ, သးစူၤတူၢ်လိာ်မုာ်က့ၤပှၤ ဒီးသးကညီၤဒီးဆိၣ်ဂ့ၤက့ၤပှၤန့ၣ်တက့ၢ်. ပစံးဘျုးနၤဒိၣ်မး လၢမုၢ်မဆါတနံၤညါ ပဒိးန့ၢ်ဘၣ်မုၢ်နံၤစီဆှံအသီဒီတဝီ, ဒီးပတၢ်ဘူၣ်တၢ်ဘါတကတီၢ်ဘၣ်တကတီၢ်န့ၣ် နကအိၣ်ဘူးမၤစၢၤပှၤ, နကဆိၣ်ဂ့ၤဆိၣ်ဝါက့ၤပှၤ, ဒီးပသ့ၣ်ညါလၢဂီၤတၢ်ကတီၢ်ဒ်န့ၣ် နကလုၢ်ကထါစီဆှံသ့ၣ်တဖၣ်န့ၣ် ပနၢ်ဟူဘၣ်ဝဲဒၣ်ပှဲၤဒီးတၢ်သူၣ်မုာ်သးမုာ်, ဒီးမၤကဲထီၣ်တၢ်သးတၢ်ဂံၢ်တၢ်ဘါလၢပဂီၢ်အဃိ ပစံးဘျုးကစၢ်ဘျုးဖှိၣ်ဒိၣ်မးန့ၣ်လီၤ. အိၣ်ဒီးဒ်လၢ ဂီၤ 7 နၣ်ရံၣ်အကတီၢ် ဒီးလၢမုၢ်ထူၣ်အနၣ် 10 အကတီၢ် ဒီးလၢဟါဆၢကတီၢ် တကတီၢ်ဘၣ်တကတီၢ်န့ၣ် ပနာ်သပှၢ်ကတၢၢ်လၢကစၢ်ကအိၣ်ဘူးမၤစၢၤအီၤ, ဒီးကစၢ်သးစီဆှံကစၢ်ကပၢၤက့ၤအီၤ, လၢတၢ်ဆၢကတီၢ်လၢအအိၣ်လီၤတ့ၢ်သ့ၣ်တဖၣ်အံၤခဲလၢာ်ခီဆ့န့ၣ်တက့ၢ်. ပပၢ်သးဘိဧၢ, ပသ့ၣ်ညါလီၤ. ပတၢ်အိၣ်မူအံၤန့ၣ် တဘျီဘျီန့ၣ် ပသးလီၤဘှံးလီၤတီၤလၢဘၣ်ကွၢ်ဆၢၣ်မဲာ် ဟီၣ်ခိၣ်အတၢ်ဟူးတၢ်ဂဲၤ ထံကီၢ်တဘ့ၣ်အံၤန့ၣ်န့ၣ် မ့ၢ်ထံကီၢ်လၢအကဲထီၣ်စ့ၢ်ကီး တၢ်ကီတၢ်ခဲလၢ နပှၤဂီၢ်မုၢ်သ့ၣ်တဖၣ်အံၤအဂီၢ်ဒိၣ်မးန့ၣ်လီၤ. အဃိသတးန့ၣ် ကစၢ်ဧၢ, ပမံၤနၤလီၤဆဲးက့ၤလီၤ. နမ့ၢ်ပၢ်တဂၤလၢအသ့တၢ်လၢာ်နဲတၢ်ကီလီၤ. အဃိသတးန့ၣ် အ့ၣ်လိာ်ကွၢ်လိာ်က့ၤဘၣ် ပထံပကီၢ် ကီၢ်တဘ့ၣ်အံၤ ကီၢ်တဘ့ၣ်ဒ်န့ၣ် မ့ၢ်တၢ်သဘံၣ်သဘုၣ်အိၣ်ထီၣ်အသးကလုာ်ကလုာ်မံၤမံၤန့ၣ်လီၤ. မ့ၢ်တၢ်ဘၣ်ယိၣ်ဘၣ်ဘှီ မ့ၢ်တၢ်ကီတၢ်ခဲလီၤ. ဘၣ်ဆၣ်သနာ်က့လၢကစၢ်မဲာ်ညါတမ့ၢ်တၢ်နီတမံၤဘၣ်. အဃိသတးန့ၣ် ဆိၣ်ဂ့ၤဆိၣ်ဝါက့ၤဘၣ်ကီၢ်တဘ့ၣ်အံၤ ပကီၢ်ပယီၤတဘ့ၣ်အံၤန့ၣ် ကလုာ်ဒိၣ်လီၤ. လဲၤမၤနၢၤပကလုာ်စံးလီၤ. အဃိသတးန့ၣ် ကီၢ်တဘ့ၣ်အံၤန့ၣ် ကစၢ်ဧၢ ဃုထၢက့ၤ ပှၤလၢပှၤခိၣ်နၢ်လၢကဘၣ်ပၢတၢ်လၢကီၢ်တဘ့ၣ်အံၤအပူၤန့ၣ် သုတမ့ၢ်လၢပှၤဟီၣ်ခိၣ်ဖိဃုထၢတဂ့ၤ, သုတမ့ၢ်လၢပှၤဟီၣ်ခိၣ်ဖိဃုထၢလီၤအသးတဂ့ၤ, မ့ၢ်တခီကမ့ၢ်ကစၢ်ယွၤတၢ်ဃုထၢ, ဒီးကမ့ၢ်ကစၢ်ယွၤတၢ်ဘၣ်အသး ကစၢ်ယွၤဃုထၢဒ်နဃုထၢနခ့နပှၤလၢပျၢၤသ့ၣ်တဖၣ်အသိး, မ့ၢ်ဒၣ်ကစၢ်ယွၤတၢ်ဃုထၢအသိးန့ၣ် ပၢတၢ်ဒ်တၢ်ဘၣ်ကစၢ်ယွၤအသးလီၤ. အဃိသတးန့ၣ် ကစၢ်ဧၢ, နကဃုထၢကီၢ်တဘ့ၣ်အံၤ ကမ့ၢ်ကစၢ်ယွၤတၢ်ဃုထၢဒီးကပၢတၢ်ဒ်တၢ်ဘၣ်ကစၢ်ယွၤအသးနီၢ်နီၢ်, ဒီးပှၤကညီအသးကသ့န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. ပၢ်ဒီးကစၢ်ဧၢ, ထံဂုၤကီၢ်ပှၤကလုာ်ပှၤကညီ အိၣ်လၢကီၢ်မုၢ်ထီၣ်သ့ၣ်တဖၣ်အံၤန့ၣ် ဘၣ်ကွၢ်ဆၢၣ်မဲာ်တၢ်ကလုာ်ကလုာ်မံၤမံၤ, ဘၣ်ကွၢ်ဆၢၣ်မဲာ်ဒီးတၢ်သးဝံၣ်လီၤဒိ, ဘၣ်ကွၢ်ဆၢၣ်မဲာ်ဒီးမူခိၣ်တၢ်စူၤ, ဘၣ်ကွၢ်ဆၢၣ်မဲာ်ဒီး တၢ်ဃ့ၢ်မှံဟးဖျိးကျိသၣ်ဘျါအံၤ အကလုာ်ကလုာ်မံၤမံၤန့ၣ်လီၤ. ဘၣ်ဆၣ်ပမၤစၢၤအီၤတသ့ဘၣ်သ့တမံၤလၢပဃ့သကွံာ်ကညးတၢ်လၢနအိၣ် ပဃ့တၢ်မၤစၢၤ, ဒီးပဆၢဂ့ၤဆၢဝါလၢနမံၤစီဆှံအဃိလီၤ. အဃိသတးန့ၣ် အ့ၣ်လိာ်ကွၢ်လိာ်ဘၣ် ပထံကီၢ်ပှၤကလုာ်ပှၤကညီသ့ၣ်တဖၣ်အံၤန့ၣ်လီၤ. ကလုာ်ဒူၣ် နကလုာ်စီဆှံကသူၣ်ဒၢဝးသးဘၣ်အီၤ, နကလုာ်ဒူၣ်သ့ၣ်တဖၣ်အံၤမ့ၢ်လဲၤမၤဒၢးအီၤထဲလဲၣ်ထဲလဲၣ်နာ်သက့န့ၣ် ပၢ်ဧၢ, ပသ့ၣ်ညါလၢ ဒ်သိးဒီးနလၤနကပီၤကအိၣ်ဖျါထီၣ်အဂီၢ်န့ၣ် နကလုာ်စီဆှံကသူၣ်ဒၢဝးသးဘၣ်နခိၣ်တီကွံာ်တၢ်အၢကိးက့ၢ်ဂီၤဒဲး, ဒီးတဘျီဃီန့ၣ် ဒ်သိးဒီးယွၤလၤကပီၤကအိၣ်ဖျါထီၣ်န့ၣ် အိၣ်ဘူးမၤစၢၤအီၤကသ့န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. ပသ့ၣ်ညါလီၤ ပစံးဘျုးကစၢ်ယွၤအဘျုးဖှိၣ်ဒိၣ်မး, ဒီးခဲအံၤန့ၣ် ပထံၣ်ဘၣ်လၢပသရၣ်ဟ့ၣ်သါဒီးပသရၣ်ဒိၣ်တၢ်ယူးယီၣ်သ့ၣ်တဖၣ်အံၤန့ၣ် ဒိးန့ၢ်ဘၣ် အတၢ်အိၣ်ဖျဲၣ်ဆၢက့ၤအလါဒီးအသီသ့ၣ်တဖၣ်အံၤအဃိ ပၢ်ဧၢ, ပစံးဘျုးကစၢ်ယွၤအဘျုးဖှိၣ်ဒိၣ်မးန့ၣ်လီၤ. အဝဲသ့ၣ်တဖၣ်အံၤန့ၣ် ချုးန့ၢ်တၢ်အိၣ်ဖျဲၣ်ဆၢက့ၤသ့ၣ်တဖၣ်အံၤန့ၣ် ပှဲၤဒီးတၢ်သူၣ်ဖှံသးခုအဃိသတးန့ၣ် ခါဆူညါကချုးန့ၢ်ကဒီးအဂီၢ်တဖၣ်အဂီၢ်, အတၢ်အိၣ်ဖျဲၣ်ဆၢက့ၤသ့ၣ်တဖၣ်န့ၣ် ကဟဲစိာ်န့ၢ်အီၤတၢ်သူၣ်ဖှံသးခု တၢ်သူၣ်ဖှံသးညီ တၢ်သူၣ်မံသးမုာ် တၢ်သူၣ်မုာ်သးမုာ် ဒီးကအိၣ်မူဒီးမၤလၤကပီၤကစၢ်ယွၤ ပှဲၤဒီးတၢ်သူၣ်ဖှံသးခုဒီးကစၢ်ယွၤကသ့ဝဲန့ၣ် ဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. ပှၤလၢအအိၣ်ဖျဲၣ်ဆၢက့ၤလၢလါဝဲအံၤကိးဂၤဒဲးန့ၣ် ပမုၢ်ထီၣ်ဒွးထီၣ် ပတသ့ၣ်ညါမံၤခဲလၢာ်ဘၣ်. ဘၣ်ဆၣ်သနာ်က့ အိၣ်သဒၢလၢကစၢ်ယွၤအမဲာ်ညါတသ့ဘၣ်. ပၢ်သးဘိဧၢ, အံးလီၤကွၢ်လီၤဒီးဆိၣ်ဂ့ၤဆိၣ်ဝါက့ၤဘၣ်ပှၤလၢအအိၣ်ဖျဲၣ်အချုးန့ၣ်ဒီး အတၢ်အိၣ်ဖျဲၣ်ဆၢက့ၤသ့ၣ်တဖၣ်အံၤကိးဂၤဒဲး ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့သ့ၣ်တဖၣ်န့ၣ်တက့ၢ်. ပပၢ်ဒီးပကစၢ်ဧၢ, ပသ့ၣ်ညါလၢနံၣ်သီလါသီ, နံၣ်ထီၣ်သီလါထီၣ်သီ, ဒီးနံၤသီ, ဒီးနၣ်ရံၣ်အသီသ့ၣ်တဖၣ်န့ၣ် ကဟဲစိာ်န့ၢ်ပှၤတၢ်ဆိၣ်ဂ့ၤဆိၣ်ဝါ တၢ်သူၣ်ဝံသးမုာ် တၢ်သူၣ်မံသးမုာ်ကိးဂၤဒဲး, တၢ်သူၣ်ခုသးခုပှဲၤဒီးတၢ်စံးထီၣ်ပတြၢၤဒိၣ်န့ၢ်န့ၣ် ပကမၤန့ၢ်ခရံာ်လၢလၢပှဲၤပှဲၤလၢပသူၣ်ကံၢ်သးလဲပူၤကိးဒံနီၢ်ဂၤဒဲးကသ့ၣ်န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. ပၢ်သးဘိဧၢ, ပစံးဘျုးနၤလၢမိၢ်တၢ်အိၣ်ဖှိၣ်တဖုအံၤန့ၣ်န့ၣ်, တၢ်လိၣ်ဒီးမိၢ်သ့ၣ်တဖၣ်တၢ်အိၣ်ဖှိၣ်တဖုအံၤန့ၣ် ဒ်လဲၣ်ဒ်လဲၣ်န့ၣ် ပၢ်ဧၢ, ယတသ့ၣ်ညါခဲလၢာ်ဘၣ်. ပှၤလၢအသ့ၣ်ညါခဲလၢာ်န့ၣ်မ့ၢ်ဒၣ်နၤလီၤ. အဃိသတးန့ၣ် အံးလီၤကွၢ်လီၤ, ဒီးဆိၣ်ဂ့ၤဆိၣ်ဝါက့ၤဘၣ်မိၢ်တၢ်အိၣ်ဖှိၣ်တဖုန့ၣ် တၢ်လၢအလိၣ်ဒီးသ့ၣ်တဖၣ်အံၤ, တၢ်သူၣ်ထီၣ်မ့ၢ်ဂ့ၤ, တၢ်ခဲလၢာ်ခီဆ့ တၢ်အိၣ်ဖှိၣ် တၢ်ကီတၢ်ခဲသ့ၣ်တဖၣ်အံၤအိၣ်ထီၣ်, မ့ၢ်အိၣ်ထီၣ်ဒ်လဲၣ်ဒ်လဲၣ်န့ၣ်က့န့ၣ် ပၢ်ဧၢ, ပဃ့ကညးနၤလၢနကမၤစၢၤ, နကမၤလၢမၤပှဲၤ တၢ်လၢအတိာ်တၢ်မုၢ်လၢ် တၢ်လၢအလိၣ်သ့ၣ်တဖၣ်အံၤခဲလၢာ်ခီဆ့န့ၣ်တက့ၢ်. ပထံၣ်ဘၣ်လၢပသရၣ်ဒိၣ်နီၢ်ကစၢ်ဒၣ်ဝဲ, နဃုထၢအီၤလၢကဘၣ်မၤတၢ်ဖံးတၢ်မၤလၢတၢ်လီၢ်ဝဲအံၤန့ၣ် အံးထီၣ်ကွၢ်ထီၣ်, အံးလီၤကွၢ်လီၤဘၣ်အီၤထီဘိလၢအဝဲအုၣ်သးလၢနဂ့ၢ်နကျိၤ, ဖဲအုၣ်သးလၢနဂ့ၢ်နကျိၤတမံၤတဘျီလၢ်လၢ်န့ၣ် အတၢ်အုၣ်သးသ့ၣ်တဖၣ်အံၤ, အတၢ်စိာ် အတၢ်ဟ့ၣ်လီၤသး, အတၢ်အုၣ်သးလၢနဂ့ၢ်နကျိၤဒီးနကလုၢ်ကထါစီဆှံလၢအစိာ်ဝဲတဘျီလၢ်လၢ် တဖျၢၣ်လၢ်လၢ်န့ၣ် ကမူထီၣ်ဝဲဒၣ် ကမဲထီၣ်ဝဲဒၣ်လၢပှၤကိးဂၤဒဲး ပှၤလၢအဒိကနၣ်တၢ်ဖိသ့ၣ်တဖၣ်အံၤ အသူၣ်ကံၢ်သးလဲပူၤကိးဒံနီၢ်ဂၤဒဲး ကသ့ဝဲအဂီၢ်န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဖိမုၣ်ဖိလၢန့ၣ်န့ၣ် သးတ့ၢ်အီၤ, ကဒိၣ်လၢတၢ်ကူၣ်သ့တၢ်သ့ၣ်ညါတၢ်သးဆး ဒီးတၢ်ဘၣ်ယွၤအသးဒီးပှၤကညီအသးမၤသးဘိ, ကမ့ၢ်မၤသးဘိလၢကဲထီၣ်ပှၤခိၣ်သလုး, ဒီးတဘျီဃီန့ၣ် ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးမိၢ်ပၢ်ခံခီယၢ်ဘးကပှဲၤဒီးတၢ်ဂံၢ်တၢ်ဘါ, ဒူၣ်ဖိထၢဖိကိးဒူၣ်ဒီးခံခီယၢ်ဘးကပှဲၤဒီးတၢ်သူၣ်ခုသးခုသ့ၣ်န့ၣ်ဆိၣ်န့ၢ်က့ၤ, ဒီးပၢ်သရၣ်ဒိၣ်ယိၤသးနီၢ်ကစၢ်ဒၣ်ဝဲအိၣ်စ့ၢ်ကီးဒီးတၢ်ဂံၢ်စၢ်ဘါစၢ်လီၤ. အဝဲဒ်မ့ၢ်တ့ၢ်နဖိ, နပှၤဃုထၢဖိတဂၤအသိးန့ၣ်, ဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဟ့ၣ်အီၤတၢ်သူၣ်ခုသးခုတၢ်သူၣ်ဖှံသးညီ, ဒီးဒူၣ်ဖိထၢဖိလၢအဘၣ်ထွဲဒီးကိးဂၤဒဲးစ့ၢ်ကီး, ကပှဲၤစ့ၢ်ကီးဒီးတၢ်သူၣ်ခုသးခုတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. ဆိၣ်ဂ့ၤဆိၣ်ဝါက့ၤပှၤလၢ ပသ့ၣ်ညါလီၤ တၢ်သူၣ်ထီၣ်လၢ မိၢ်တၢ်အိၣ်ဖှိၣ်တဖုတဖျၢၣ်န့ၣ်န့ၣ် တကဲထီၣ်ဒံး တဝံၤထီၣ်ဒံးဘၣ်အဃိသတးန့ၣ် တၢ်လိၣ်ဒံးအါမးလီၤ. အဃိသတးန့ၣ် ယွၤကဆိၣ်ဂ့ၤဆိၣ်ဝါက့ၤအီၤ, ယွၤကမၤလၢမၤပှဲၤက့ၤ, ယွၤကဘှီဝံၤဘှီကဲက့ၤအီၤသ့န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. ပပၢ်ဒီးကစၢ်ဧၢ, ဆိၣ်ဂ့ၤဆိၣ်ဝါက့ၤပှၤလၢအဘၣ်ဆူးဘၣ်ဆါလၢမိၢ်တၢ်အိၣ်ဖှိၣ်တဖုကိးဂၤဒဲး, ကွၢ်လီၤက့ၤအီၤ, ဆိၣ်ဂ့ၤဆိၣ်ဝါက့ၤဘၣ်အီၤ, ဒူၣ်ဖိထၢဖိတဒူၣ်ဘၣ်တဒူၣ်, ဒီး ဟံၣ်ဖိဃီဖိဒူၣ်ဘၣ်တဒူၣ်လၢဘၣ်ကွၢ်ဆၢၣ်မဲာ်ဒီး ဒုၣ်ဒါသ့ၣ်တဖၣ်လၢ ဟံၣ်ဖိဃီဖိတဒူၣ်ဘၣ်တဒူၣ်အသိးကျါသ့ၣ်တဖၣ်အံၤ လီၤကွၢ်လီၤဒီးမၤဃူမၤဖိး, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဟ့ၣ်အီၤတၢ်အံးတၢ်ကွံတၢ်ဃူတၢ်ဖိးလၢပှဲၤလၢတၢ်အိၣ်မူအပူၤကသ့န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. ပှၤဘၣ်ဆူးဘၣ်ဆါ ပှၤဘၣ်ကီဘၣ်ခဲ တၢ်အိၣ်ဖှိၣ်တဖှိၣ်ဘၣ်တဖှိၣ်, ဒီးတၢ်သူၣ်ထီၣ်တဖျၢၣ်ဘၣ်တဖျၢၣ်, ဒီးတၢ်မၢလီၤတတီၤဘၣ်တတီၤန့ၣ် အံးလီၤကွၢ်လီၤ ဒီးဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. ပပၢ်ဒီးပကစၢ်ဧၢ, ပသ့ၣ်ညါလီၤ ပှၤလၢအဘၣ်နးဘၣ်ဖှီၣ် ဘၣ်ကီဘၣ်ခဲ ဘၣ်မိၢ်ဘၣ်မး ဘၣ်ဆူးဘၣ်ဆါ မုၣ်ကမဲဖိဃဲ, ပှၤလၢအဃ့ၢ်မှံဟးဖျိး, ပှၤလၢအစိာ်တၢ်သးခုကစီၣ်, ပှၤလၢအအိၣ်လၢဃိာ်မ့ၢ်ဂ့ၤ, ပှၤလၢအအိၣ်လၢဆ့ယိာ်မ့ၢ်ဂ့ၤ, ပှၤလၢအအိၣ်လၢသ့ၣ်ခီၣ်ထံးဝၣ်ခီၣ်ထံးမ့ၢ်ဂ့ၤ, ပှၤလၢအအိၣ်တကုာ်အီတလၢသ့ၣ်တဖၣ်န့ၣ် အိၣ်သဒၢလၢကစၢ်ယွၤအမဲာ်ညါတသ့ဘၣ်. အံးလီၤကွၢ်လီၤက့ၤဘၣ်ပှၤလၢနဖိမုၣ်ဖိခွါသ့ၣ်တဖၣ်အံၤကိးဂၤဒဲး, ဒီးတဘျီဃီန့ၣ် ဆိၣ်ဂ့ၤဆိၣ်ဝါက့ၤဘၣ်အီၤ, ဒီးကမၤန့ၢ် နတၢ်အုၣ်က့ၤခီၣ်က့ၤ နတၢ်စူၢ်က့ၤနာ်က့ၤနၤ, ဒီးကမၤန့ၢ်ခရံာ်လၢလၢပှဲၤပှဲၤလၢအသူၣ်ကံၢ်သးလဲပူၤကိးဒံနီၢ်ဂၤဒဲးန့ၣ်တက့ၢ်. ပပၢ်ဒီးပကစၢ်ဧၢ, ဆိၣ်ဂ့ၤဆိၣ်ဝါက့ၤပှၤလၢအမၤန့ၢ်ဘၣ်စံယိၣ်သွံယိာ်, ပှၤလၢအမၤန့ၢ်ဘၣ် ကလံၤလၢအဘၣ်အီၤသ့ၣ်တဖၣ်အံၤမ့ၢ်ဂ့ၤ, ဒီးပှၤလၢအမၤန့ၢ်ဘၣ် ဟီၣ်လံၣ်ခီၣ်အတၢ်ဆူးတၢ်ဆါမ့ၢ်ဂ့ၤ, ပှၤလၢအမၤန့ၢ်ဘၣ်ကဲးဆးသ့ၣ်တဖၣ်မ့ၢ်ဂ့ၤ, ပပၢ်သးဘိဧၢ, နဖိမုၣ်ဖိခွါလၢအမၤန့ၢ်ဘၣ်တၢ်ဆူးတၢ်ဆါသ့ၣ်တဖၣ်အံၤကိးဂၤဒဲး ပအးလီၤလၢနစုပူၤလံ, အံးလီၤကွၢ်လီၤက့ၤဘၣ်အီၤ, အိၣ်သဒၢလၢနမဲာ်ညါတသ့ဘၣ်. ပဝဲသ့ၣ်တဖၣ်အံၤန့ၣ်န့ၣ် ပသ့ၣ်ညါလီၤ ပနၢ်ဟူလီၤ ဘၣ်ဆၣ်ပကထံၣ်အီၤလၢမဲာ်သကိးမဲာ်ဒီး ပထံၣ်အီၤတသ့ဘၣ်. ပှၤလၢအထံၣ်အီၤလၢမဲာ်သကိးမဲာ်သ့မ့ၢ်ဒၣ်နၤအဃိ ပအးလီၤနစုပူၤလံ, အံးလီၤကွၢ်လီၤဒီးဆိၣ်ဂ့ၤဆိၣ်ဝါက့ၤဘၣ်နဖိမုၣ်ဖိခွါသ့ၣ်တဖၣ်အံၤ လၢအတၢ်ကိးထီၣ်နၤ တၢ်ကိးထီၣ်နံၤ ဒီးတၢ်ဃ့ကွံာ်ညါတၢ်လၢနအိၣ်, ဒီးလၢအတၢ်ဂၢ်လီၤအးလီၤသးလၢနစုပူၤန့ၣ် တူၢ်လိာ်မုာ်က့ၤအတၢ်လီၢ်အတၢ်ဃ့တၢ်ထုကဖၣ်, ဒီးပၢၤက့ၤဘှီက့ၤအီၤ ဒီးကမၤန့ၢ်ခရံာ်လၢလၢပှဲၤပှဲၤလၢအသူၣ်ကံၢ်သးလဲပူၤကိးဂၤဒဲး, ဒီးကစူၢ်က့ၤနာ်က့ၤနၤလၢအသူၣ်ကံၢ်သးလဲပူၤ ဒီးကမၤန့ၢ်ဘၣ်တၢ်သူၣ်မံသးမုာ် တၢ်သူၣ်မံသးမုာ် ဟဲခီဖျိသးလၢနအိၣ်ကသ့န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. ပပၢ်ဒီးပကစၢ်ဧၢ, ဆိၣ်ဂ့ၤဆိၣ်ဝါစ့ၢ်ကီးဒံးပှၤလၢအမၤတၢ်သးခုကစီၣ်သ့ၣ်တဖၣ်ကိးဂၤဒဲး, အိၣ်ပိာ်မၤစၢၤဘၣ်အီၤ, အံးလီၤကွၢ်လီၤက့ၤဘၣ် ကဟုကယာ်ဘၢက့ၤဘၣ်အီၤ, ဒုးပူၤဖျဲးအီၤဒီးတၢ်လ့တၢ်ပစီအလွဲၢ်ကလုာ်ကလုာ်မျိုးမျိုး, ဒီးကမၤန့ၢ်ဘၣ် ကမၤဘၣ်နတၢ်သးခုကစီၣ် ပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီဒီး အုၣ်သးလၢနဂ့ၢ်နကျိၤဒီးနဘီနမုၢ်နလါပီဒိၣ်ထီထီၣ်အဂီၢ်သ့န့ၣ် ဆိၣ်ဂ့ၤဆိၣ်ဝါန့ၣ်တက့ၢ်. ပသ့ၣ်ညါလၢမုၢ်ခံနံၤဆၢကတီၢ်န့ၣ် ပသရၣ်ပျီလါ ပျီလါဖိနီၢ်ကစၢ်ဒၣ်ဝဲ ကဘၣ်လဲၤလီၤဆူ တၢ်မၤလိမၤဒိးအပူၤလီၤ. အံးလီၤကွၢ်လီၤဒီးဆိၣ်ဂ့ၤဆိၣ်ဝါက့ၤဘၣ်အီၤ, ဟ့ၣ်အီၤတၢ်သ့ၣ်ညါနၢ်ပၢၢ်, ဟ့ၣ်အီၤတၢ်သ့ၣ်ညါတၢ်သးဆးလၢပှဲၤ, ကယဲၢ်မ့ၢ်လံာ်လၢာ်လၢအဖးဝဲတဖျၢၣ်လၢ်လၢ်န့ၣ် ကတိၢ်န့ၢ်ဝဲဒၣ်အီၤ, နကဟ့ၣ်အီၤသးလၢအတူၢ်န့ၣ် ညီသးပ့ၤနီၣ်တၢ်ကီ, ဒီးတဘျီဃီန့ၣ် အဝဲအတၢ်မၤလိနကလုၢ်ကထါစီဆှံန့ၣ် ကတိၢ်န့ၢ်ထံဃာ်ဝဲလၢအသူၣ်က့ၣ်သးလဲပူၤဒီး ကအုၣ်သးလၢနဂ့ၢ်နကျိၤဒီး နလၤနကပီၤကဒိၣ်ထီထီၣ်လၢဟီၣ်ခိၣ်ချၢကသ့န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. ပပၢ်ဒီးပကစၢ်ဧၢ, ဆိၣ်ဂ့ၤဆိၣ်ဝါက့ၤ ပသ့ၣ်ညါလီၤ. တၢ်အိၣ်ဖှိၣ်တဖုဘၣ်တဖု, ပသ့ၣ်ညါလၢမိၢ်တၢ်အိၣ်ဖှိၣ်တဖုန့ၣ် တၢ်အိၣ်ဖှိၣ်ဖိတဒူၣ်ဘၣ်တဒူၣ်န့ၣ် နကဆိၣ်ဂ့ၤဆိၣ်ဝါက့ၤဘၣ်အီၤ, သူၣ်က့သးပှၢ် ပှၤလၢအမၤတၢ်သးခုကစီၣ် ပှၤလၢအမၤတၢ်လၢ မိၢ်တၢ်အိၣ်ဖှိၣ်တဖုန့ၣ် အိၣ်စ့ၢ်ကီးဒီးသူၣ်က့သးပှၢ် အိၣ်လၢမုၢ်တနံၤပှၤတီကတီၢ်ကိးဂၤဒဲးလီၤ. အံးလီၤကွၢ်လီၤဘၣ်ကအီၤ, ဆိၣ်ဂ့ၤဆိၣ်ဝါက့ၤဘၣ်အီၤလၢလၢပှဲၤပှဲၤလၢတၢ်အိၣ်မူအပူၤကိးဒံနီၢ်ဂၤဒဲးန့ၣ်တက့ၢ်. ပပၢ်ဒီးပကစၢ်သးဘိဧၢ, ပသ့ၣ်ညါလီၤ. သူၣ်က့သးပှၢ်လၢ အိၣ်လၢမုၢ်တနံၤပှၤတီကတီၢ်န့ၣ် ဂံၢ်ဘါတလၢတပှဲၤဒ်သးစၢ်ခဲလၢာ်ဘၣ်. ဟ့ၣ်အီၤသးတၢ်ဂံၢ်တၢ်ဘါခူသူၣ်ဝဲခီဖျိအသးလၢကစၢ်ယွၤအအိၣ်, ဒ်သိးကဲထီၣ်တၢ်လၤတၢ်ကပီၤလၢဖိလံၤသ့ၣ်တဖၣ်အံၤအဂီၢ်နီၢ်နီၢ်ကသ့န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. ပၢ်ဒီးပကစၢ်ဧၢ, သ့ၣ်ညါလီၤပှၤဖံးအီၣ်မၤအီၣ်တၢ် တဂၤတမံၤတဂၤတမံၤ အိၣ်သဒၢလၢနမဲာ်ညါတသ့ဘၣ်. စံးအၢလၢ တၢ်အိၣ်ဖှိၣ်ဖိကိးဂၤဒဲးလၢ စံးအၢတၢ်ဖံးတၢ်မၤလၢအတၢ်ကူၣ်ထီၣ်ဖးလီၤတမံၤလၢ်လၢ်န့ၣ်, ပှၤလၢအမၤဆီၣ်ကဒီးတၢ်ဖံးတၢ်မၤ, ပှၤမၤကသံၣ်ကစီတၢ်ဖံးတၢ်မၤ, ဒီးပှၤမၤအီၣ်စံးအၢတၢ်ဖံးတၢ်မၤ, ပှၤမၤအီၣ်ပဒိၣ်ပပှၢ်တၢ်ဖံးတၢ်မၤ, တၢ်ဖံးတၢ်မၤလၢအဝဲသ့ၣ်တဖၣ်စုထံၣ်တၢ်ဖံးတၢ်မၤတမံၤလၢ်လၢ်န့ၣ်, ကပှဲၤဒီးနဘျုးနဖှိၣ်ဒီးနတၢ်အံၣ်တၢ်သး နတၢ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤကသ့န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. ပပၢ်ဒီးပကစၢ်ဒီးပၢ်သးဘိဧၢ, ပသ့ၣ်ညါလီၤနမ့ၢ်ပၢ်လၢ အအဲၣ်ဖိသ့ၣ်တဖၣ်ထီဘိလီၤ. ဖိသ့ၣ်တဖၣ်န့ၣ် ထီဘိပမၤကမၣ်ဘၣ်နၤလၢပသူၣ်ကံၢ်သးလဲလၢပနီၢ်ခိနီၢ်သး, ဒီးလၢပတၢ်စံးတၢ်ကတိၤလၢပတၢ်ဟးထီၣ်က့ၤလီၤထီဘိလီၤ. ဘၣ်ဆၣ်နာ်က့န့ၣ် နဘျုးသးစူၤကွၢ်ကပာ်ကွံာ်ပတၢ်သရူးတၢ်ကမၣ်, ပမၤကမၣ်ဘၣ်တ့ၢ်နၤလၢပနၢ်, ပမၤကမၣ်ဘၣ်တ့ၢ်နၤလၢပမဲာ်သၣ်ချံ, ပမၤကမၣ်ဘၣ်တ့ၢ်နၤလၢပသး, ပမၤကမၣ်တ့ၢ်နၤလၢပထးခိၣ်သ့ၣ်တဖၣ်န့ၣ် အိၣ်ဝဲအါမးလီၤ. အဃိသတးန့ၣ် ဝံသးစူၤလီၤ. ကွၢ်ကပာ်ကွံာ်ပတၢ်သရူးတၢ်ကမၣ်လၢအဂီၢ်ဆူၣ်နီၤဒီး တူၢ်လိာ်မုာ်က့ၤပှၤဒီး သးကညီၤက့ၤပှၤဒီး ဆိၣ်ဂ့ၤဆိၣ်ဝါက့ၤပှၤ, ဒီးပနာ် ပသ့ၣ်ညါလၢ ဟီၣ်ခိၣ်ချၢခံအံၤန့ၣ် အိၣ်ဒီးတၢ်ဆူးတၢ်ဆါအၢသီတခါအံၤန့ၣ် ပှၤဟီၣ်ခိၣ်ဖိပျံၤအီၤကိးဂၤဒဲးလီၤ. ဘၣ်ဆၣ်လၢကစၢ်အမဲာ်ညါန့ၣ် တမ့ၢ်တၢ်နီတမံၤဘၣ်. အဃိသတးန့ၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် မ့ၢ်သ့န့ၣ်ထဲလဲၣ်ထဲလဲၣ်န့ၣ်က့ တသ့ထဲဒီးကစၢ်ယွၤဘၣ်. ပှၤမ့ၢ်ပာ်လီၤပသးလၢပှၤသးမ့ၢ်ကဆှီထဲလဲၣ်ထဲလဲၣ်န့ၣ် ကဆှီထဲသိးကစၢ်ယွၤဘၣ်. အဃိသတးန့ၣ် ပၢ်ဧၢ, ပဝဲသ့ၣ်တဖၣ်န့ၣ် ပဒိးကိးလီၤပသးလၢပှၤလၢအကဆှီ, ပှၤလၢ ပှၤမ့ၢ်ပှၤခရံာ်ဖိ, ပှၤမ့ၢ်ပှၤလၢအမၤနၢၤတၢ်လၢဟီၣ်ခိၣ်ချၢခွံလီၤ. ဘၣ်ဆၣ်နာ်က့န့ၣ် ပမ့ၢ်ပှၤခရံာ်ဖိန့ၣ် ပဒိးကိးလီၤပသးလၢပှၤခရံာ်ဖိန့ၣ် ပတလၢတပှဲၤလၢနမဲာ်ညါတၢ်နီတမံၤဘၣ်. အဃိသတးန့ၣ် ကွၢ်ကပာ်ကွံာ်တၢ်သရူးတၢ်ကမၣ်လၢအဂီၢ်ဆူၣ်နီၤသ့ၣ်တဖၣ်အံၤခဲလၢာ်, ဒီးတဘျီဃီန့ၣ် ပတၢ်သရူးတၢ်ကမၣ်လၢအခိးတီနတၢ်ဆိၣ်အၢချ့သ့ၣ်တဖၣ်န့ၣ် မ့ၢ်အိၣ်တၢ်သံၣ်သူမီၢ်ကျၢ်လၢအအိၣ်လၢပပူၤသ့ၣ်တဖၣ်မ့ၢ်အိၣ်ဒီး ဝံသးစူၤကွၢ်ကပာ်န့ၢ်ပှၤခဲလၢာ်ကီးစ့, ဒီးဆိၣ်ဂ့ၤက့ၤပှၤတၢ်လၢအလိၣ်ဒီးမိၢ်တၢ်အိၣ်ဖှိၣ်တဖုန့ၣ် အိၣ်ဒ်လဲၣ်န့ၣ် အိၣ်သဒၢလၢနမဲာ်ညါတသ့ဘၣ် မၤလၢမၤပှဲၤက့ၤအီၤ, တၢ်လၢအလိၣ်ဒီးနဖိမုၣ်ဖိခွါလၢဟီၣ်ခိၣ်ချၢပှၤဂီၢ်မုၢ်ကိးဂၤဒဲး လၢအစူးလီၤအခိၣ်လၢနဂီၢ်ထံးမဲာ်ညါ, ဒီးပဒီပုၢ်ဒီဝဲၢ်လၢအအိၣ်လၢထံဂုၤကီၢ်ဂၤ လၢအဘါသကိးတၢ်ဒီးပှၤ, ဒီးတၢ်လၢအလိၣ်ဒီးအီၤသ့ၣ်တဖၣ်န့ၣ် အိၣ်သဒၢလၢနမဲာ်ညါတသ့ဘၣ်. ဝံသးစူၤမၤလၢမၤပှဲၤက့ၤအီၤ, ပှၤဘၣ်ဆူးဘၣ်ဆါ ပှၤဘၣ်နးဘၣ်ဖှီၣ်သ့ၣ်တဖၣ်အံၤ အိၣ်သဒၢလၢနမဲာ်ညါတသ့ဘၣ်. အဃိသတးန့ၣ် ပဒီပုၢ်ဝဲၢ်လၢထံဂုၤကီၢ်ဂၤသ့ၣ်တဖၣ်အံၤန့ၣ်က့န့ၣ် ပကွၢ် ပထံၣ်လီၤပသးလၢမဲာ်သကိးမဲာ်ဒ်ပတထံၣ်ဘၣ်. ပှၤလၢအထံၣ်အီၤန့ၣ်မ့ၢ်ဒၣ်နၤလီၤ. အဃိသတးန့ၣ် အိၣ်လၢထံဆၢကီၢ်ဆၢ ဒီးထံဂုၤကီၢ်ဂၤသ့ၣ်တဖၣ်န့ၣ် တၢ်လၢအလိၣ်ဒီးအီၤသ့ၣ်တဖၣ် တၢ်လၢအကြၢးဒီးအီၤသ့ၣ်တဖၣ်န့ၣ် ပၢ်သးဘိ မၤလၢမၤပှဲၤန့ၢ်က့ၤအီၤလၢအဆိအချ့န့ၣ်တက့ၢ်. ပၢ်ဒီးပကစၢ် ပအိၣ်ကဲနၤဝံၤဒ်နဆှၢတ့ၢ်ဝဲလၢမုၢ်နၤတၢ်ခံးယိာ်အသိးန့ၣ် ပၢ်ဧၢ, မုၢ်ဂီၤနၣ်ရံၣ်န့ၣ် ဂီၤတၢ်ခွဲးတၢ်ယာ်က့ၤစိာ်န့ၢ်ပဝဲ တဂၤဘၣ်တဂၤ တၢ်လၢအလိၣ်ဒီးပဝဲသ့ၣ်တဖၣ် တဂၤဘၣ်တဂၤ တမံၤဘၣ်တမံၤန့ၣ် အိၣ်သဒၢလၢနမဲာ်ညါတသ့ဘၣ် မၤလၢမၤပှဲၤန့ၢ်က့ၤပှၤ, ဒီးပျၢ်ကွံာ်တၢ်ကစံးဘၣ်စၢ်လၢပမၤကမၣ်ဘၣ်တ့ၢ်နၤသ့ၣ်တဖၣ်အံၤခဲလၢာ်, တူၢ်လိာ်မုာ်က့ၤပတၢ်ဃ့ တူၢ်လိာ်မုာ်က့ၤပတၢ်လၢအလိၣ်ဒီးပှၤသ့ၣ်တဖၣ်အံၤခဲလၢာ်, ထဲလၢယ့ၣ်ၡူးခရံာ်ကစၢ်အမံၤအဃိ, ပဃ့ဒီးတၢ်သးကညီၤလၢနၤလီၤ ပပၢ်သးဘိစီဆှံ ယွၤပကစၢ်လၢဝ့ၢ်မူခိၣ်ဧၢ, အၤမ့ၣ်. အိၣ်ဒီးပှၤ ဒ်လဲၣ်န့ၣ် ပှၤစူးတၢ်လ့ပစီ မ့မ့ၢ် အိၣ်ဒီးပှၤအသိးန့ၣ်တက့ၢ်. ဒ်လဲၣ်န့ၣ် ပှၤစူးတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်ပှၤလၢတၢ်အဲၣ်တၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ် လၢတၢ်စံး ဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ် ဒုးဘၣ်သုလၢဘျုးဖှိၣ်တက့ၢ်. မ်ယွၤပာ်ထီၣ်မဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိး အလၢအပှဲၤဃုာ်ဒီးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်, လီၤဆီဒၣ်တၢ်အဖု တၢ်အိၣ်ဖှိၣ်သရၣ်ဒိၣ်တၢ်ယူးယီၣ်, ဒီးဖိဒိၣ်ခွါလၢမၤကီၢ်တခီ, အဖိခွါဖိလၢပှၤ 19 နံၣ်, ဒီးပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်အလိၤ, ပှၤလၢဘၣ်ဆူးဘၣ်ဆါသ့ၣ်တဖၣ် ကစၢ်ယွၤကမၤဘျါက့ၤအီၤ, လီၤဆီဒၣ်တၢ်ထံကီၢ်တဘ့ၣ်အံၤလၢ လိၣ်ဘၣ်ဝဲဒၣ်ကစၢ်ယွၤတၢ်သုးတၢ်ကျဲ အလိၤ, ဒီးပှၤကလုာ်ပှၤကညီသ့ၣ်တဖၣ် ဒီးတနံၤအံၤယွၤပှၤမုၢ်လၢမၤသကိးတၢ်ကိးဂၤဒဲး ဒီးပှၤလၢဘူၣ်သကိးဘါသကိးယွၤကိးဂၤဒဲးအလိၤ, ကစၢ်ယ့ၣ်ၡူးခရံာ်အဘျုးအဖှိၣ် ယွၤတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ တၢ်စိတၢ်ကမီၤ, ဒီးအတၢ်လၢတၢ်ပှဲၤလၢအမၤန့ၢ် ပဝဲကိးဂၤဒဲးအဂီၢ်အံၤ ကလီၤဘၣ်လၢကစၢ်ဖိမုၣ်ဖိခွါသ့ၣ်တဖၣ်အလိၤ, အါလီၤဆိစ့ၢ်ကီး ကစၢ်ဖိမုၣ်ဖိခွါလၢဘၣ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါလၢဂီၤတၢ်ဘါ မုၢ်ထူၣ်တၢ်ဘါ ဒီးဟါတၢ်ဘါ ဒီးယွၤပှၤမုၣ်ကိးဒံနီၢ်ဂၤဒဲးအလိၤ, ဃုာ်ဒီးတနံၤညါအံၤ ပဝဲလၢအိၣ်လၢကစၢ်ခီၣ်ထံးမဲာ်ညါ တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤခဲအံၤန့ၣ် ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤ